FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History လီၤလံနီၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢ ဘၣ်ဃးဒီးဖုမ့ၢ်ဃ့, ဖုမ့ၢ်ဃ့နၤနီၤ, တၢ်တကူးဒုးကဲဒၣ်ခွံကူးတကူး, မ့ၢ်ဘၣ်ဃးလၢဖုမ့ၢ်ဃ့အဂ့ၢ်အကျိၤဒုး ဘူးထီၣ်ဘူးလီၤလၢကကတၢၢ်လံ, မ့ၢ်ကအိၣ်တၢ်လွံၢ်ကွီၤယဲၢ်ကွီၤဒီးဃုကွီၤဒုးတယာ်တဘၣ်လၢၤဘၣ်. အဃိန့ၣ်ဒီးတၢ်တနံၤညါဒုး ပတမၤခါခါဒုး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢဖုမ့ၢ်ဃ့န့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲမ့ၢ်ဘၣ်ဃးလၢဖုမ့ၢ်ဃ့န့ၣ် လဲၤမၤစၢၤတၢ်ဘၣ်ဃးလၢပှၤဒူဖိတဝီဖိတဖျၢၣ်န့ၣ်ဝံၤလီၤဒီး ပှၤသဝီဖိနာ်က့သ့ၣ်အိၣ်လၢကစၢ်ဒူကစၢ်တဝီ အိၣ်ဝဲတမုာ်လၢၤဘၣ်, အိၣ်ဝဲတဘူၣ်လၢၤဘၣ်, ဘၣ်ဒီးကနၣ်တဲအဖိစါန့ၣ် တဘျီန့ၣ် အဝဲသ့ၣ်တပှဲၤန့ၣ် ဟဲက့ၤပျီပၠးဝဲဒၣ်ဖုမ့ၢ်ဃ့အခံန့ၣ် ဟဲက့ၤ ဟဲက့ၤ ဟဲက့ၤတုၤလၢထးလူၢ်သဝီလီၤဒီး ဖုမ့ၢ်ဃ့န့ၣ်တဲကျၢၤန့ၣ်တဝီသးပှၢ်န့ၣ်, မ့မ့ၢ်လၢတဝီသးပှၢ်ဒီး ပှၤဒူဖိထၢဖိအါထီၣ်တဘျီဒီး တၢ်ခံးဖဲန့ၣ်ဆၢကတီၢ်ခါန့ၣ် ပှၤမ့ၢ်ဟဲပျီဒီး အါတက့ၢ်လၢပှၤသးခုလီၤ. အဃိဒီးမ့ၢ်ဘၣ်ဃးလၢပှၤဒူဖိတဝီဖိတဒူၣ်န့ၣ် အိၣ်ဝဲဒၣ်ဖဲထးလူၢ်သဝီန့ၣ် တၢ်တဲလုၢ်သးသမူန့ၣ် ဒ်သိးလၢညါပူၤကွံာ်န့ၣ် တၢ်ဖဲးဃုာ်ဖဲးသံၣ် တၢ်ထူစံထူပှဲၤ အိၣ်ဒၣ်တၢ်သ့တၢ်န့ၣ်လီၤ. မ့မ့ၢ်ဘၣ်ဃးလၢဖုမ့ၢ်ဃ့ဒီး အိၣ်ဒၣ်ဖဲကစၢ်ဒူကစၢ်တဝီ ကစၢ်ဟံၣ်ကစၢ်ဃီန့ၣ် အိၣ်အိၣ်အိၣ်ဒီး ပှၤမ့ၢ်ဟဲဃ့အတၢ်မၤစၢၤသ့ၣ်မတၤန့ၣ် မၤစၢၤဝဲဒၣ်, မၤဝဲဒၣ်ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် တၢ်တဲဘၣ်ကဒီးလၢအယံၤန့ၣ် သဝီဖိကဒီးခံဖျၢၣ်နၤဧၢ, သဝီန့ၣ် တၢ်တဲပှၤကညီသဝီတဖျၢၣ်, အဝဲဒၣ်ပယီၤသဝီတဖျၢၣ်, ပှၤသဝီခံဖျၢၣ်န့ၣ်ဒုး တၢ်တဲဝဲဒၣ်တတဲာ်လိာ်သးဒိၣ်ဒိၣ်ဘၣ်. ဘၣ်မနုၤန့ၣ် ဖဲပယီၤသဝီတဖျၢၣ်ပူၤန့ၣ် အိၣ်ဒီးပယီၤသရၣ်တဂၤ, လၢပှၤကညီသဝီတဖျၢၣ်န့ၣ် အိၣ်ဒီးပှၤကညီသရၣ်တဂၤက့ၤ, ခံခီယၢ်ပၤန့ၣ် အဝဲသ့ၣ်သ့ၣ်ခံဂၤန့ၣ် တတဲာ်လိာ်သးဘၣ် ကွၢ်လိာ်သးတမုာ်ဘၣ်. မ့ၢ်ဘၣ်ဃးလၢပှၤကညီဖိမ့ၢ်လဲၤလၢပယီၤသဝီတဘျီခီ မ့ၢ်လဲၤဃုအီၣ်တၢ်သ့ၣ်မတၤန့ၣ် ပယီၤသရၣ်န့ၣ် မ့ၢ်သ့ၣ်ညါန့ၣ် ပယီၤသရၣ်န့ၣ် အူဝဲဒၣ်လိၣ်ဝဲဒၣ်လီၤ. လၢပယီၤသဝီတဂၤန့ၣ် နာ်က့သ့ၣ်န့ၣ် တၢ်တဲဒၣ်ပယီၤသဝီန့ၣ် ပယီၤဖိမ့ၢ်ဟဲဃုဒၣ်လၢပှၤကညီအဒူအတဝီန့ၣ် ပှၤကညီတဂၤန့ၣ်သ့ၣ်အူဝဲယလီၤနၤဧၢ. အဃိန့ၣ် တၢ်တဲအဝဲသ့ၣ်သ့ၣ်ခံဖှဲးန့ၣ်ဒုး တတဲာ်လိာ်သးဒိၣ်ဒိၣ်ဘၣ်. တၢ်မၤပှၤဒူဖိတဝီဖိဒီး ဖဲးအီၣ်တၢ်မၤတၢ်ဒ်သိးလၢညါပူၤကွံာ်န့ၣ် တၢ်မၤပှၤကညီဒီးအိၣ်ဒီးနၢ်က့ၣ်တနီၤနၢ်လိၤတနီၤနၤဧၢ. အဃိန့ၣ် တၢ်တဲမ့ၢ်ဘၣ်ဃးလၢသရၣ်ပှၤကညီတဂၤန့ၣ် အိၣ်တၢ်ဖဲဒူပူၤတဝီပူၤဒုး အါတက့ၢ်လၢပှၤယူးယီၣ်ပှၤပာ်ကဲအီၤယလီၤ. ပှၤမ့ၢ်လိၣ်ဘၣ်လီၤဒီးတၢ်တမံၤလၢ်လၢ်လၢပှၤမ့ၢ်လိၣ်အတၢ်မၤစၢၤန့ၣ်ဒုး ပှၤနၤတၢ်တဲအကစၢ်န့ၣ် မၤစၢၤဝဲယလီၤ. အဃိန့ၣ် အိၣ်ဒၣ်ဘၣ်တဘျီန့ၣ် တၢ်တဲကဘၣ်လၢမုၢ်ဘၣ်လီၤဖဲန့ၣ် 6 နၣ်ရံၣ်နၤ, 6 နၣ်ရံၣ်လီၤ သရၣ်ပှၤကညီတဂၤန့ၣ် အမါန့ၣ်ဟဲက့ၤလၢဟံၣ်န့ၣ် ဒီးအဖိမုၣ်ဖဲန့ၣ်တဂၤ ဟဲက့ၤညါတကျီတကျီတုၤဖဲဟံၣ်ပူၤလီၤဒီး ကိးပှၤဖုပှၢ်, ယဲနဒိၣ်မုၢ်ပှၢ်န့ၣ် မၢနလဲၤအိၣ်သကိးတဘျီဖိတဲဝဲ, ဒီးဘၣ်လီၤဒွးသးဒိၣ်မုၢ်ပှၢ်, တဲဝဲတယၤတဘၣ်ဘၣ်နၤ တဲဝဲဒၣ်ဒီးအဖိခွါန့ၣ် တၢ်န့ၣ်တသီအခံသီလံ. အဖိခွါန့ၣ်လိၤဒုးတၢ်တဲဝဲဒၣ် ပှၢ်မိၢ်လိမိၢ်ဃဲလီၤညါတဖျၢၣ် တဖျၢၣ်တဖျၢၣ်တဖျၢၣ် ပှၢ်ဒီးအဖံဒီးအနိ ပှၢ်ယကွၢ်ဒုးလီၤပျံၤလီၤဖုး. အဃိန့ၣ်နကစၢ်ဒုးကဟဲကွဲဒၣ်လၢနဟံၣ်ဒုးဟဲကွဲဒၣ်တသ့ဘၣ်, ယတၢ်နးနးချုးချုးလီၤ. စံၣ်ထီၣ်ဃ့လီၤမးတသ့လၢၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤဒီး နလဲၤကွၢ်စၢ်ဘျးနီၢ်နီၢ်တဘျီဖိမးပှၤဖုပှၢ်. ဒီးမ့ၢ်န့ၣ်ဖဲအခိၣ်အဃၢၤန့ၣ် ပှၤကညီတအိၣ်နီတဂၤယၤ အိၣ်ဒၣ်ဒီဖိမိၢ်ခံဂၤန့ၣ် ဒီးအဝၤန့ၣ်တဘျီခီဒီးလဲၤမံတ့ၢ်လၢဃုာ်ဒ်န့ၣ် တသီခံသီလံ တထံၣ်လၢဟဲက့ၤပၢၢ်ထီၣ်ဒံးဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤဒီး နလဲၤကွၢ်ကၠိၣ်နီတဘျီဖိသ့တၢ်တဲအီၤ. တဲကတၢၢ်န့ၣ် သရၣ်န့ၣ် အဝဲဝံထီၣ်ဝဲထၢၣ်ဖိမီၤဖိလီၤဒီး ဖးပျဲၢ်လဲၤဝဲလၢဒိၣ်မုၢ်ပှၢ်တၢ်ဟံၣ်န့ၣ် လဲၤလဲၤလဲၤတုၤဘူးကတုၤဘၣ်ဒိၣ်မုၢ်ပှၢ်တၢ်ဟံၣ်န့ၣ် ပှၤအဖိခွါန့ၣ် တၢ်လိၣ်ဘီဘိထီၣ်လံ အဖိသၣ်ခွါထီၣ်လံဒီး တၢ်ကညါဟု ဟု ဟု မၤတပ့ၢ်ဘၣ်. ကွၢ်တဘျီဒီးမ့ၢ်ဘၣ်ဃးသရၣ်န့ၣ် ကိးအၢ ဒိၣ်မုၢ်ပှၢ် ဟီလီၤနၤအံၤ ဟီလီၤရၣ်ဟဲတုၤလံဧါ. ဟဲတုၤလံတၢ်တဲအီၤ. ကဲကဲကဲ ဟဲထီၣ်ဟဲထီၣ် ပှၤမၤစၢၤတထံၣ် တၢ်တဲအီၤဒိၣ်ဖုဧၢ, ပှၤမ့ၢ်သးဖိခွါဒီးဘၣ်မတၤဒ်လဲၣ် တၢ်တသီခံသီအ့ၣ် ဒီးအလိၤဟဲဖိလိဖိဃဲလီၤန့ၣ် ပိာ်ဖးတဖျၢၣ်ထိၣ်တဖျၢၣ် ပိာ်ဖးတဖျၢၣ်ထိၣ်တဖျၢၣ် ဒီးအခိၣ်ဝါတနီၤအခိၣ်ဂီၤတနီၤ ဒီးကစၢ်ဒီးပှၤယုၢ်မံၤတနီၤ ယုၢ်မံၤတလီၤယုၢ်ထံတလီၤလၢၤဘၣ်တဲဝဲ. တဘျီန့ၣ်သရၣ်န့ၣ်လဲၤဆ့ၣ်နီၤကွၢ်တၢ်ဃဲ ဃဲဃဲ တဘျီန့ၣ်ဖီၣ်လီၤကွၢ်ဝဲလၢဘံၣ်ဒီးမဲာ်သၣ်ဃဲ တယၢ်ဖိန့ၣ်အီၣ်ဘၣ်လံနီၤ. တၢ်တဲအီၤဒိၣ်မုၢ်ပှၢ်, နဖိအံၤတမ့ၢ်လၢဆိးက့ဆါဘီတၢ်ဆူးတၢ်ဆါမုၢ်ဆ့ၣ်မုၢ်ဂီၤဘၣ် တၢ်တဲအီၤ. ဒီးအဘၣ်မနုၤဒ်လဲၣ်တဲဝဲဒၣ်, တမ့ၢ်တၢ်ဆူးတၢ်ဆါမုၢ်ဆ့ၣ်မုၢ်ဂီၤန့ၣ်, မ့ၢ်ဘၣ်ဃးလၢနဖိခွါတဂၤဒီး ပှၤနၤပှၤအူပှၤလိၣ်အီၤ တၢ်တဲအီၤဒိၣ်မုၢ်ပှၢ်. ဟါ, ပှၤအူပှၤလိၣ်အီၤ, ဒီးတၢ်မၤဒီးဝဲကဲလဲၣ် ဒီးပှၤလဲၤအူပှၤလဲၤလိၣ်လီၤ မ့ၢ်လဲၤမၤကမူၤလဲၤမၤကမၣ်ဘၣ်ပှၤကညီတကၠိၣ်ကၠိၣ်ဟါ. တယၤတဘၣ်ဘၣ်နၤ တဲဝဲဒၣ်, တၢ်မ့ၢ်ယကွၢ်လၢအပိၢ်စၢ်အံၤဒီး ကဘၣ်လၢပယီၤသရၣ်လံန့ၣ်တဂၤလီၤ တၢ်ကူကလိၣ်န့ၣ်. ဘၣ်ဒီးနဖိခွါဒီး ကလဲၤဃုအီၣ်တၢ် ကလဲၤဘျၣ်အီၣ်တၢ် ကလဲၤမၤကမူၤမၤကမၣ်ဘၣ်တၢ်ဒီး ကဘၣ်အိၣ်တကၠိၣ်ကၠိၣ်နၤ. အဃိန့ၣ်ဒီး ကဲဒ်လဲၣ်ဂ့ၤဒ်လဲၣ်ဂ့ၤ တဘၣ်တၢ်နီတမံၤဘၣ် ဒိၣ်မုၢ်ပှၢ်ဧၢ, အံၤဒီးဃုန့ၢ်သးပနဲနီၣ်တဘိ, အဝဲဒၣ် ပနဲဒီးလိၣ်ဘၣ်ဒီး မ့ၢ်ဘၣ်ဃးဒီးလၢ တဘျုးတၢ်ယါန့ၣ်တမီ, ဒီးမိၤထူမိၤခွါ ဒီးညါသိးဖဲန့ၣ်တလိၣ်န့ၣ်, မၤထီၣ်တီၢ်န့ၢ်သးပှဲၤ ခဲန့ၣ်ဒၣ်နွံဘးပၢၤ. တဘျီန့ၣ်မုၢ်ပှၢ်ကၠံန့ၣ် ကရီကဒါလံ ဟံးန့ၢ်ဝဲတၢ်ဖိတၢ်လံၤဘၣ်ဃးလၢမိၤဖိခွါဖိတဘျုးဖိတၢ်ယါဖိသၢ, တုၤလၢပာ်လီၤဒၣ်ဖဲလီခီပူၤဝံၤလီၤဒီး ဒီးစ့ဖဲန့ၣ်နွံဘးပၢၤ. ကဲ တၢ်တီဒိၣ်မုၢ်ပှၢ် မၤန့ၢ်သးလၢထံနီၣ်တခွးဖိ, သးကမၤလၢထံအူထံပီလၢနဖိခွါအဂီၢ်, ပှၢ်နဖိခွါတဂၤဒီး ဘၣ်ဒီးသးမ့ၢ်တမၤစၢၤဘၣ်ဒီး မ့ၢ်အိၣ်ဒီးနီၣ်တသီအခံသီဒီး တူၢ်တၢ်ဆူးတၢ်ဆါ မ့ၢ်တကဲလၢၤဘၣ်ဒီး တၢ်ကသံသဒၣ်န့ၢ်နၤ, တၢ်ဂ့ၤကျါနဒိၣ်မုၢ်ပှၢ်က့ၤတဲကျၢၤသးမးတဲဝဲ. တဲဝဲဒၣ် ဂ့ၤကျါသးဒိၣ်မုၢ်ပှၢ်ဟဲအိၣ်သကိးသးယဲ, မ့တမ့ၢ်ဒီးသးသးပ့ၤနီၣ်သးချံဆၢလၢသးဆိကမိၣ်သးလၢသးဖိခွါန့ၣ် တၢ်အဆိက့ဆါဘီမုၢ်ဆ့ၣ်မုၢ်ဂီၤကဲန့ၣ်လီၤ. ဒီးပတဆိကမိၣ်လၢအတၢ်ပှၤကူဘၣ်ကလိၣ်ယဲဘၣ်ဒိၣ်ဖု နၢ်ပၢၢ်လီၤ နၢ်ပၢၢ်လီၤတဲဝဲ. ပှၤတဲလၢန့ၣ် မုၢ်ပှၢ်ကၠံန့ၣ် ဟ့ၣ်လီၤဝဲထံတခွးန့ၣ်, ဟ့ၣ်လီၤဝဲထံဖဲန့ၣ်တခွးဝံၤလီၤဒီး ပှၢ်နၤတၢ်တဲဝဲဒၣ်သရၣ်န့ၣ် ရိးဝဲတၢ်အူတၢ်ပီလံ. ဖးပျဲၢ်ရိးဝဲတၢ်အူတၢ်ပီန့ၣ် နံၤနူၤ နံၤနူၤ နံၤနူၤနၤ အဝဲရိးတၢ်အူတၢ်ပီဖဲန့ၣ် ယၤ ဖျိန့ၣ် တၢ်တဲတုၤလၢဝံၤလၢအဝံၤလံ. အဝဲဆိးလီၤဝဲဒၣ်ပနၢ်အ့ၣ်န့ၣ် ကၠီလီၤဝဲဒၣ်လၢထံဖံးခီၣ်န့ၣ် ကွၢ် ကွၢ်တပျၢ်ဘျီဒီး ဘျၢလီၤဝဲကွံာ်, ဘျၢလီၤကွံာ်လီၤဒီး ပှၢ်ဖးပျဲၢ်ရိးဒီးတၢ်အူတၢ်ပီဖဲန့ၣ် ခံထံၣ်သၢထံၣ် အူလီၤဖဲတၢ်ဖိသၣ်န့ၣ်လိၤန့ၣ် ဖြါ ဖြါ ဖြါနၤဧၢ. ပှၢ်ခဲန့ၣ်တပျၢ်ဖိန့ၣ် ကလံၤဟဲညါဟူ ဟူ ဟူနၤ. တဘျီန့ၣ် သရၣ်တၢ်အူတၢ်ပီဒီး အါ သ့ၣ်ညါ မ့ၢ်ဘၣ်ဃးဒီးသ့ၣ်ညါတၢ်လံ, မ့ၢ်ဘၣ်ဃးလၢသရၣ်ပယီၤဒီးသ့ၣ်ညါတၢ်လံမး. အဒ်လၢသးမၤပျၢ်တၢ် ကွၢ်တဘျီန့ၣ် မၤကရီဝဲဒၣ်လံနၤ. တဘျီန့ၣ် ဖူလဲၤလီၤဖဲတၢ်ပိာ်ခွါဖိန့ၣ် သးနၢ်ပှၢ်ခိၣ်န့ၣ် ဖြါ ဖြါ ခံထံၣ်သၢထံၣ်န့ၣ် အူလီၤဝဲန့ၣ် ဖြါ ဖြါ စးထီၣ်လၢခီၣ်သၣ်ဃံတုၤလီၤလၢခီၣ်န့ၣ်ကၠီန့ၣ် နီၣ်လီၤက့ၤဝဲတၢ်တဂ့ၤတၢ်တဝါတၢ်အၢတၢ်သီသ့ၣ်တဖၣ်န့ၣ် ကဲတၢ်တီဒိၣ်မုၢ်ပှၢ် ဝံၢ်ဂဲၤဆၢထၢၣ်တမ့ၢ်ကျဲ ဝံၢ်ဂဲၤဆၢထၢၣ်မ့ၢ်ကျဲတဝဲ ပှၤလၢန့ၣ် ဝံၢ်ဂဲၤဆၢထၢၣ်ဝဲဒၣ်တၢ်ပိာ်ခွါန့ၣ် ဝံၢ်ဂဲၤဆၢထၢၣ်တၢ်ပိာ်ခွါလီၤ တၢ်တဲအီၤဖိဒိၣ် အီလီၤထံမ့ၢ်ဖျဲၣ်ဒ်တဲ မၤတပ့ၢ်ဘၣ်အီမ့ၢ်ဖျဲၣ်တဲဝဲဒၣ်. ပှၤဒီးမိၢ်န့ၣ်အ့န့ၢ်အီၤ တၢ်တဲအီၤဖဲလဲၣ်ဖိခွါ ယုၢ်လီၤတၢ်တၢ်အီၤ ပှၤမၢနယုၢ်လီၤထံအူထံပီဒီး တမ့ၢ်ယုၢ်လီၤတၢ်ဂုၤတၢ်ဂၤဒီး ကီကီခဲခဲယဲလီၤ ယုၢ်လီၤမ့ၢ်ဖျဲၣ်. အဖိခွါန့ၣ်ယုၢ်လီၤညါကြီကြီ ခံထံၣ်ဧါသၢထံၣ်ဧါတပျၢ် ဖိန့ၣ် ပှၤသရၣ်န့ၣ်လီၤထီၣ်ခိၣ်ညါပာ်အီၤ ဘၣ်ဒိဒီးလၢသရၣ်တဂၤနၤဧၢ, ပှၤဘၣ်ဒိဒီးန့ၣ်သရၣ်လီၤန့ၣ်, သရၣ်န့ၣ်တၢ်တွဲဘံၣ်လီၤမဲာ်သၣ်ဆ့ၣ်နီၤအါထိးရိတၢ်အူတၢ်ပီတပျၢ်ဖိန့ၣ်, ကဘၣ်ဝဲပန့ၣ် 30 ယဲနၤဧၢ, ဘျီဒီးမ့ၢ်ဘၣ်ဃးလၢကလံၤအူသီၣ်ဂီၤအူသ့ၣ်န့ၣ်လီၤ ယၤဂ့ၤနၤ, ပှၤတပျၢ်ဘျီသရၣ်န့ၣ်ကၠီထီၣ်မဲာ်သၣ်လံ, ကၠီထီၣ်မဲာ်သၣ်ဝံၤလီၤဒီး မုၢ်ပှၢ်က့ကွၢ်လီၤဖျီၣ်တၢ်တဲအီၤဒီပုၢ်, အၢဒီးနဘၣ်မနုၤလီၤတဲဝဲဒၣ် ဒီးမကၠီမကၠါဒီးလီၤထီခိၣ်မၤဖိန့ၣ်တၢ်န့ၣ်ဟု, အပှၤတဝဲနဖိခွါန့ၣ် အီလီၤထံအူထံပီန့ၣ်, အဝဲနီၢ်ကၠးန့ၣ် ဃီန့ၣ်ဘၣ်ထံးတၢ်လၢယၤနၤ, ဘၣ်မနုၤဃိလဲၣ် ယမၤပျၢ်န့ၢ်နဖိခွါတၢ်ဒီး ပယီၤသရၣ်လၢန့ၣ်တဂၤဒီးသ့ၣ်ညါဝဲဒၣ်လံ, အဃိန့ၣ် အဝဲဂဲၤကဒါလၢယၤမၢ်တၢ်တဲအီၤ, အဃိန့ၣ် မံၤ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 ဒီးဘၣ်နီတမံၤလၢဒိၣ်မုၢ်ပှၢ် မၤပျၢ်က့ၤဝံၤလံ မၤပျၢ်ဝံၤလံဘၣ်နီတမံၤဘၣ် ဒီးပှၤတၢ်တဲအီၤဒိၣ်ဖု, မ့ၢ်န့ၣ်မ့ၢ်ဘၣ်ဃးလၢသးဖိခွါတဂၤမၢ်, ကကိညၢ်လီၤယၤ, တခါဒီးကိညၢ်လီၤလံ ခုၣ်လီၤကဘၣ်လီၤလံ, နကွၢ်မၤတၢ်ပူၤလီၢ်ပူၤတ့ၢ်န့ၣ် ဃ့ထီထီၣ်ပြးန့ၣ်ဧါ, ဆိကမိၣ်န့ၣ် ခိးနီၢ်ခံသီသၢသီဒီး အတၢ်ကဘျါညါက့ၤ, ပတုၤလၢခုၣ်ကုလီၤဒီး ယကသံကွၢ်နီတဘျီဖိ မ့ၢ်လဲၤမၤကမူၤလဲၤမၤကမၣ်ဘၣ်မတၤဒ်လဲၣ် တဘျီန့ၣ် ဆ့ၣ်နီၤတဲသကိးကဒါဒီး ပှၤမိၢ်န့ၣ် နံၤနူၤနံၤနူၤဖဲန့ၣ်တပျၢ်ဘျီဒီး သရၣ်တၢ်န့ၣ် တၢ်တဲသ့က့ၤပှဲၤဖိမနၤဖိန့ၣ်, တဘျီတၢ်ပိာ်ခွါန့ၣ် နီၢ်နီၢ်သးကၠီဒီးမ့ၢ်သးကယီကယီမိၢ်, ဘၣ်သးအီထံတဲဝဲ, တဘျီန့ၣ်မိၢ်လဲၤဘျၢၣ်န့ၢ်ထံနၤ, တဲဘျၢၣ်ထံန့ၣ် သရၣ်န့ၣ် တၢ်တွဲဒၣ်ဟံးန့ၢ်ဒီးထံအူထံပီန့ၣ် ဖူလဲၤလီၤဖဲမဲာ်သၣ်န့ၣ် ခံထံၣ်သၢထံၣ်န့ၣ် မဲာ်သၣ်ဟဲက့ၤကပျီၤထီၣ်တစဲးဖိနၤ သရၣ်တဲကဲကဲ, တၢ်တဲအီၤဖိဒိၣ်, ဖါတံၢ်ဒုးအဲၣ်ဒိးသံကွၢ်နၤတၢ်တမံၤနၤဒ်တဲ, ဒီးသံကွၢ်မး တၢ်တဲအီၤဖါတံၢ်ဘၣ်လီၤဘၣ်မံၤမံၤအီၤ, အအံၤအတမ့ၢ်ဘၣ်အံၤဒ်တဲ, တၢ်အံၤဒ်နလဲၤမၤမတၤဒုးလၢပယီၤသဝီန့ၣ်လဲၣ်, ဒီးနမ့ၢ်လဲၤဒီးလဲၤဝဲယိယိဒီး ဘၣ်ဒီးနမၤကမူၤမၤကမၣ်တၢ်လၢအဂုၤအဂၤဘၣ်ဒီးကဘၣ်အိၣ်တကၠိၣ်ကၠိၣ်နၤ, အအံၤဒီးပှၤအူပှၤလိၣ်နၤ တၢ်တဲအီၤဖိဒိၣ် ဟါ, ပှၤအူပှၤလိၣ်ယၤ တၢ်ဖိလၢဝဲ, ယဟဲက့ၤဒီးယမဲာ်ခ့သူ, ယမၤတပ့ၢ်ဘၣ်တၢ်အံၤဂ့ၤကျါ ယဟဲက့ၤတုၤဒဲးလၢဟံၣ်ဒံး, တၢ်မၤဒ်န့ၣ် တၢ်ဂ့ၢ်တၢ်ကျိၤဒီး ပှၤတၢ်တဲအီၤဖါတံၢ် သးဝဲဒၣ်န့ၣ် သးဆိကမိၣ်သးသးကလဲၤအိၣ်သကိးဝဲမုၣ်ကနီၤလၢသဝီလၢန့ၣ်တဖျၢၣ်န့ၣ်, သးလဲၤအိၣ်သကိးန့ၣ် တၢ်တဲသးလဲၤန့ၣ် တတုၤတဝၢ်ဒီး တိၢ်ဒီးလၢပှၤလါမယဲသၣ်ဖဲန့ၣ်တကျိး လါသယဲသၣ် လါသယဲသၣ် လါမယဲသၣ်ဖဲန့ၣ်တကျိးန့ၣ် တၢ်တဲဝဲဒၣ် ဒီးသးကွၢ်ဒီးသးဘၣ်သးအီၣ်က့ၤ ဒီးသးဒဲးအီၣ်ဝဲတၢ်သးထၢအီၣ်ပှၤတၢ်န့ၣ် မ့ၢ်ပှၤကစၢ်အိၣ်အတအိၣ်အံၤတနီၤကွၢ်ယံၤဘၣ်တဲဝဲဒၣ်. ဒီးတုၤလၢအီၣ်အီၣ်ဝံၤတဖျၢၣ်ဖိဒီးကလဲၤလီၤဒီး ပှၤလဲၤအိၣ်သကိးက့ၤမုၣ်ကနီၤတက့ၢ်လီၤ ဒ်သိးတၢ်ကိၢ်ထီၣ်ဒီးလိၤကိၢ်ဒီးဘၣ်သးဘူးအီၤဖဲန့ၣ်. အဃိန့ၣ် သးဟဲက့ၤကဒါ ဟဲက့ၤကဒါန့ၣ် တၢ်ဂ့ၢ်တၢ်ကျိၤန့ၣ်ကဲထီၣ်သးလၢသးဖဲလီၤ တၢ်တဲအီၤဒ်လီၤ. အမိၢ်န့ၣ်ကွၢ်တၢ်တဲအီၤဖိခွါ ဖဲန့ၣ်ကစၢ်ဒူန့ၣ်ကစၢ်သဝီဒီးမုၣ်ကနံၤမုၣ်ကနီၤအိၣ်ဒီဒူၣ်ဒီထၢဒီးလဲၤမၤဃုမၤပိာ်မုၣ်လၢန့ၣ်လဲၣ် တၢ်တဲအီၤ မိၢ်တဲ သဝီလၢကၢ်ဃၢၤတမ့ၢ်ဘၣ်သးလဲၤဒီဒူၣ်ဒီထၢဒီး ပသဝီခံဖျၢၣ်တတဲာ်လီၤသးဘၣ် နတဲသ့ၣ်ညါအီၤ. ဝဲသ့ၣ်ညါန့ၣ်သ့ၣ်ညါဒၣ်တဆိကမိၣ်လၢတၢ်ကကဲထီၣ်သးယဲၢ်ဘၣ်. သရၣ်န့ၣ်ကွၢ်ဘၣ်နီတမံၤလၢၤဘၣ် တၢ်တဲအီၤဖိဒိၣ် မံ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 ဒီးဖါတံၢ်ဒ်မၤပျၢ်က့ၤန့ၢ်နၤဝံၤလံ. ဒ်လဲၣ်ဂ့ၤဒ်လဲၣ်ဂ့ၤဒီး နဲဒၣ်ဒီး လၢခံလၢလာ်ဒီး ဟးအီၣ်ကြီနါစိၤဝဲတၢ်တဂ့ၤ နဲဒၣ်နစုမျဲၢ်ခီမျဲၢ်န့ၣ် ခုခုဒီးမ့ၢ်ဘၣ်ဖိလၢဖါတံၢ်ဒ်ဟဲမ့ၢ်တချုးဘၣ်, မ့ၢ်ဘၣ်ကဒီးလၢဖါတံၢ်မ့ၢ်လဲၤဘၣ်တၢ်လီၢ်လၢအယံၤဒီး ပှၤမၤစၢၤဒီးမ့ၢ်တအိၣ်ဘၣ်ဒုးဘၣ်ဒီးနတၢ်န့ၣ်ကလဲၤတၢ်တဲအီၤ, လၢခံလၢလာ်ဒီးနတၢ်တိၢ်နီၣ်ကအိၣ်ဝဲကဲ ဝါ တၢ်တဲအီၤဖါတံၢ်ဧၢ, တၢ်ဘျုးလီၤမ့ၢ်လၢခံလၢလာ်ဒီးပြုၢ်ကျါ မ့ၢ်လၢပှၤသဝီတဖျၢၣ်န့ၣ် ယတလဲၤလၢၤဘၣ် တၢ်အံၤ. ဂ့ၤလံဂ့ၤလံ အမိၢ်တဲအီၤ, မ့ၢ်တလဲၤဒၣ်န့ၣ်ဘၣ်လီၤ. တၢ်နဖိသၣ်ခွါလံဒီး ဒ်လဲၣ်ဂ့ၤဒ်လဲၣ်ဒီး နပၢ်ဒီးဘၣ်မၤတၢ်လၢဃိပူၤလၢသ့ၣ်ပူၤ ဟဲက့ၤလၢဟံၣ်ဟဲက့ၤလၢဃီတချုးဘၣ်. တဘျီဒီးအဖိခွါန့ၣ် တဲအါတဲကဲလၢၤဘၣ် ဆဲးလၢဝဲမဲာ်သၣ်ယဲန့ၣ် တဘျီဒီးသရၣ်န့ၣ်တၢ်ကဲဒိၣ်မုၢ်ပှၢ် မံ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 ဒီးမၤစၢၤဒၣ်နဖိမုၣ်ဝံၤလံဒီး ကဲ အအံၤဒုးကက့ၤလၢဟံၣ်တဘျီဖိနီၤ တၢ်တဲအီၤ, ဒီးဒိၣ်ဖုနဒၢအီၣ်မ့ၤလၢၤပှၤတဲဝဲ, လၢၤဘၣ်တဲဝဲဒၣ် ဖုကဒိၣ်မုၢ်ပှၢ်ဟဲက့ၤကၠီညၣ်ငါက့မုၢ်တဘိ က့ၤဖီတ့ၢ်အီၣ်တၢ်ဝံၤလီၤ သၢခါခါအံၤ, တၢ်ဘျုးနီၤဒိၣ်မုၢ်ပှၢ်, အီ မ့မ့ၢ်ဒိၣ်ဖုတၢ်ဘျုးတၢ်ဘျုး, တဲကတၢၢ်န့ၣ် သရၣ်န့ၣ်စံၣ်လီၤန့ၣ် ဟဲက့ၤဝဲနၤ ဟဲက့ၤ, ဟဲက့ၤဟဲက့ၤတုၤလၢဟံၣ်လီၤန့ၣ် ပှၤအမါဒုးဖီအီၣ်တၢ်နၢမူနၢဆှီ ညၣ်က့န့ၣ် ပှၤ တၢ်လီၢ်အမါထံၣ်အဖျီပှၤပုၢ်ဝဲၢ်ဟဲက့ၤတုၤလံအီၤ, ဟဲက့ၤတုၤလံ, ဖျီတၢ်အိၣ်သးမၤသးယလီၤ, ဘှီကဲထီၣ်ဧါ, ကဲထီၣ်မး တဲဝဲဒၣ်, ဒီးဘၣ်မနုၤလီၤတၢ်န့ၣ် သးဖိဒိၣ်ခွါန့ၣ်, ဖိဒိၣ်ခွါန့ၣ် အဝဲလဲၤလၢပယီၤတဝီလံမး လဲၤဃုအီၣ်ဘၣ်လီၤထၢအီၣ်ဘၣ်ပှၤလါမံၤသၣ်ဒီး ပှၤအူပှၤလိၣ်ဝဲယန့ၣ်လီၤ တၢ်တဲအီၤ. ဒီးတၢ်ပှၤသဝီတဖျၢၣ်န့ၣ်ဒီး ပတလဲၤနီတဘျီဘျီ ဖိသၣ်ခွါဖဲဒီဒူၣ်ဒီထၢ ပှၤတလဲၤအိၣ်သကိးမုၣ်ကနီၤလၢန့ၣ် ကြီကြီဒီး နတဲလဲၤအိၣ်သကိးလၢမုၣ်ကနီၤဒီးဖီလီၤတၢ်န့ၣ် သဝီဖဲမုၣ်ကနီၤအိၣ်ဒီဒူၣ်ဒီထၢဒီးတထံၣ်ဝဲယၤ, တယၤတဘၣ်ဘၣ်တဲဝဲဒၣ် တၢ်လၢဒိၣ်ထီၣ်သီယဲအံၤ ဟးမုာ်ဟးလဲၤမုာ်က့ၤမုာ်ယဲလီၤ တၢ်တဲအီၤ. ကဲလီၤဘဲလၢအမ့ၢ်လီၤဘဲအီၣ်မ့ၤတခီ တၢ်တဲအီၤ, လၢနဖိမုၣ်အိၣ်ခိးနၤလဲၤလိာ် ကပျဲအီၣ်ဆိဒီးတအီၣ်ဝဲက့ဘၣ် နဖိမုၣ်တဂၤပှၤ အီ မ့ၢ်ပအီၣ်သကိးမ့ၤအီၣ်သကိးထံ, တဘျီန့ၣ် အဝဲသ့ၣ်ဒီဖိမိၢ်ဒီဖိပၢ်သၢဂၤန့ၣ် အီၣ်သကိးမ့ၤအီၣ်သကိးထံဘျီန့ၣ်, အီၣ်တုၤလၢအီၣ်မ့ၤအီထံဝံၤဒီးမုၢ်လီၤဘၣ်နၤ မုၢ်လီၤနုာ်လၢကစၢၢ်ချၢဒီး ဒီဖိမိၢ်ဒီဖိပၢ်မ့ၢ်ဘၣ်ဃးလၢအမါဒီးဖိမုၣ်န့ၣ်မံလံ 7 နၣ်ရံၣ် 8 နၣ်ရံၣ်န့ၣ်, တဘျီန့ၣ်သရၣ်န့ၣ် က့ၤဝဲနုာ်လၢအဒၢးကိးပူၤန့ၣ်ဃဲ က့ၤဝဲနုာ်ဒီးဖဲအဒၢးကိးပူၤလီၤဒီး ပှၤဖးပျဲၢ်ဒွဲၣ်ထီၣ်ပနဲတၢ်အူတၢ်ပီလံ, ဒ်လဲၣ်ဂ့ၤဒ်လဲၣ်ဒီး သရၣ်ပယီၤတဂၤဒီး သးကဘၣ်သိၣ်သးကဘၣ်သီတစဲးဖိဧဲ ပှၤဝဲအံၤ, ဘၣ်မနုၤဃိလဲၣ် မ့ၢ်ဘၣ်ဃးလၢအပှၤဒူဖိတဝီဖိဟဲမၤထီၣ်တၢလီၤတၢ်လၢသးဒူသးတဝီဒီး သးတတီၤလီၤလၢတၢ်သံမး သးမၤဆူးမၤဆါဖဲတသ့ဖဲသ့ဖဲအကြၢးလီၤဒီး ပှၤဝဲမၤဆူးမၤဆါ ယပှၤဒူဖိထၢဖိသ့ၣ်ရၢဒီး တၢ်ယမ့ၢ်တချုးခံဘၣ် ယမ့ၢ်တလဲၤမၤစၢၤမ့ၢ်တန့ၢ်အီၤဒီး ပှၤတၢ်အံၤဒ်သံသဒၣ်န့ၢ်ယၤနၤ, ပှၤတဘျီန့ၣ် သရၣ်န့ၣ် ဆ့ၣ်နီၤအါထီၣ်လံ, ထုးထီၣ်ဝဲဒၣ်တၢ်ဂီၤဖိတဒုအိၣ်မးသူ သူသူသူနၤ ဝါ, တဘျီန့ၣ်အဝဲထၢန့ၣ် အရိးတၢ်အူတၢ်ပီတပျၢ်ဖိကွံာ်လီၤဖဲမဲာ်ညါန့ၣ် ကဲတၢ်သူယုၢ်တဒုနၤ, တၢ်တဲအဖိခွါ, အဒ်လဲၤလၢပှၤသဝီလၢန့ၣ် လဲၤဂဲၤန့ၢ်အဘၣ်ဃးလၢသရၣ်ပယီၤန့ၣ်တထံၣ်တၢ်တဲအီၤ, လဲၤသိၣ်လဲၤသီညါတဘျီဖိ ပှၤဝဲတဲကတၢၢ်န့ၣ် တၢ်ဒ်န့ၣ်တၢ်လီၤမၢ်လီၤမၢ်လံန့ၣ် သရၣ်န့ၣ်ဘံၣ်လီၤမဲာ်သၣ်ရိးတၢ်အူတၢ်ပီလံ, တပျၢ်ဖိန့ၣ် အတၢ်သူသူတဒုန့ၣ် လဲၤတုၤဝဲလၢသရၣ်ပယီၤန့ၣ် ဟံၣ်ခီၣ်ထံးန့ၣ်, လဲၤထီၣ်ဒီးဖဲဟံၣ်ပူၤန့ၣ် တၢ်တဲသရၣ်ပယီၤရၤနာ်က့သ့ၣ်ဒီး တၢ်အူတၢ်ပီဒီးတကဘၢယိၣ်ဘၣ်, သ့ၣ်ညါဒၣ်လၢပှၤကဟဲဂ့ၤအီၤန့ၣ် အိၣ်ခိးလီၤပာ်ခိၣ်စပၢၤယဲလံဒီး တပျၢ်ဖိန့ၣ် ဟံၣ်ပူၤန့ၣ် တၢ်သီညါပူၤပာ် ပူၤပာ်ကျူကျူကျါကျါန့ၣ် ကွၢ်ဒီးဂ့ၤနၤဖဲန့ၣ် ဝဲတၢ်တဲတၢ်သီၣ်တပျုာ်တပျုာ်တပျၢ်ဝဲန့ၣ် တၢ်လီၤလၢဟံၣ်မး တၢ်လီၤတၢ်ညါဘၣ် ဖးသူဒုနၤသူကြံၢ်, ဝဲ မ့ၢ်မတဂၤတၢ်မုာ်ဂၤတၢ်တယၤဒၣ်ဘၣ်, လၢဟံၣ်ပူၤဒုန့ၣ် ညိလီၤတၢ်ဆီ, လၢညါဆီန့ၣ် တၢ်ဝဲခံဒုန့ၣ် ပှၤတပျုာ်တပျုာ်တပျုာ်တပျၢ်ဖိန့ၣ် လၢဝဲတဒုန့ၣ် မၤဝဲဒၣ်လၢဖးသူလၢန့ၣ်တဒုတနၢၤနၤ, လီၤထီၣ်ခိၣ်ဘျီဒီး တၢ်ဖးသူလၢတဒုန့ၣ် ယီၢ်လီၤကိာ်ဘိန့ၣ် ဝဲကိာ်ဘိဒီး ချီ ကၠိန့ၣ်ပှဲၤထူ လီၤမၢ်, လီၤမၢ်န့ၣ် တၢ်တဲဝဲဒၣ် ပှၤမ့ၢ်ဘၣ်ဃးလၢသရၣ်ပှၤကညီတၢ်န့ၣ် လီၤထီၣ်ခိၣ်ညါပူၤန့ၣ် ကိၢ်လီၤညါလၢအသွံၣ်နၤန့ၣ်နၤ, ပှၤတၢ်ဂီၤဖိန့ၣ် ဟဲက့ၤလီၤတဲာ်ဒီးဖဲမဲာ်ညါန့ၣ် ကညါခံကၢၢ်, ပှၤကစၢ်ဂဲၤထၢၣ်လံ, အဝဲဆိကမိၣ်ထီၣ်ဝဲဒၣ်, ပှၤသရၣ်ပယီၤဒီး ပှၤဝဲဒၣ်ကၠိဆူၣ်န့ၣ်ဒံးမး, ယမၤကလီကလီဒ်ယမၤတန့ၢ်ဘၣ်နၤဧၢ, ပှၤ တဘျီန့ၣ်မ့ၢ်ဘၣ်ဃးလၢသရၣ်ပယီၤဒီး, လၢအလီၢ်မံခိၣ်န့ၣ် တဲဝဲဒၣ်တၢ်ဘူၣ်တၢ်ဘါလီၢ်န့ၣ်သၢ ဆ့ၣ်နီၤတဝးကံၣ်လီၤခီၣ်လီၤရိးတၢ်အူတၢ်ပီလံ, ရိးတၢ်အူတၢ်ပီတပျၢ်ဖိန့ၣ်, ဒ်သိးဟဲဝဲလၢကလၤနၤ, ဟဲတုၤဝဲဖဲဟံၣ်ခီၣ်ထံးန့ၣ်ကိး ဝဲဒီပုၢ်, ဝဲဒီပုၢ်, ဝါဖလီ, နဒွးသးဘၣ်လံန့ၣ်ဧါ, နတၢ်အူတၢ်ပီန့ၣ် ကၢ်န့ၣ်အဖးဒိၣ်ညါဒီး, ဖလီ, နကစးဂံၢ်စးဘါဒံးဧါန့ၣ်ဧါ. တဘျီသရၣ်တၢ်တဲအီၤ ဒီပုၢ်ဧၢ, သးဝဲဒၣ်ဒီး တမ့ၢ်လၢသးအဲၣ်ဒိးစးဂံၢ်စးဘါဒီးနၤဘၣ်, ဘၣ်ဆၣ်သနာ်က့ဒီး အဝဲပကဲထီၣ်သရၣ်တၢ်အူတၢ်ပီဒ်သိးသိး ဒ်လဲၣ်ဂ့ၤဒ်လဲၣ်ဂ့ၤဒီး ဖိဒံဖိသၣ်ဒီး ကမူးကမၣ်မ့ၢ်အိၣ်ဒ်သိးသိးကန့ၣ်ကဲလံ. နပှၤဒူဖိတဝီဖိဟဲမၤတၢထီၣ်တၢလီၤ ဟဲမၤထီၣ်မံၤမၤထီၣ်သၣ်လၢသးဒူသးတဝီန့ၣ် သးတတီၤလီၤတၢ်သံဒီး နတီၤလီၤသးပှၤဒူဖိတဝီဖိလဲၣ်. အဒၣ်နမၤဂ့ၤဝဲညီ နအူဝဲညီ နဆိၣ်တလၢအသးနၤ ဒီပုၢ်တဝဲ. ဆူဝဲလဲၣ် ဆူဝဲလဲၣ်နၤ. ပှၤကညီလၢနၢ်ပူၤနၢ်တ့ၤတအိၣ်ဘၣ်သ့ၣ်တဖၣ်န့ၣ် နဘၣ်အူသံက့ၤခဲလၢာ်. တဲကတၢၢ်န့ၣ် ဃၣ်ဃီသးတက့ၢ်လီၤ မၤလဲၤတၢ်ခံးကျါနၤ. ပှၤတဘျီန့ၣ် သရၣ်န့ၣ်ကၠီၣ်ထီၣ်မဲာ်သးလံ. ဘၣ်ဒီးမ့ၢ်ပယီၤသရၣ်တဂၤအံၤဒီး တပျၢ်ဝဲဘၣ်နၤဧၢ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကဘၣ်ဃုထဲကျဲလၢအဂုၤအဂၤတဘိဘိ, တဘျီန့ၣ် အဝဲဘံၣ်လီၤမဲာ်သၣ်နၤ, ဘံၣ်လီၤဝဲမဲာ်သၣ်န့ၣ် တပျၢ်ဖိန့ၣ် တၢ်ကလုၢ်န့ၣ်သီၣ်ဖဲနၢ်ကံထံးန့ၣ်, ကဲ တပလဲၣ် တၢ်တဲအီၤဖုလံ တၢ်အိၣ်သးမၤသးလီၤဖုတဲ, ပှၤနၤဖု, တၢ်အိၣ်သးဒ်တဂ့ၤဘၣ်နၤဧၢ, ဘၣ်နကတဲသကိးတၢ်လၢအသရၣ်တကၠိၣ်ကၠိၣ်အံၤနၤ, ဒီးတၢ်အိၣ်သးတဂ့ၤဘၣ်ဒီး ဖုထံၣ်ဖုသ့ၣ်ညါခဲလၢာ်လီၤ ဖုတဲ, အဃိန့ၣ်ဒီး မ့ၢ်ဘၣ်ဃးဒီးနတၢ်အူတၢ်ပီ နတၢ်စိတၢ်ကမီၤဒီး နကလဲၤထိၣ်သတြီၤသးလၢသရၣ်ပယီၤဒီး နမၤတန့ၢ်ဘၣ်. နမ့ၢ်မၤနဂုာ်ကျဲးစၢးအဘျီအါဒီး ဘၣ်သ့ၣ်သ့ၣ်ဒီး နကသံန့ၢ်လၢနကစၢ် တၢ်တဲအီၤ. ဝါနၤ တၢ်တဲအီၤဖု, ဘၣ်ယၤတၢ်အူတၢ်ပီဒီး ယမၤလိဘၣ်လၢနအိၣ်ဒုဒီဒူၣ်ဒီထီညါယဲဒီး ယဆိကမိၣ်သးလၢယၤတဂၤ ယဖးဖးန့ၢ်ညါဒီး ယမၤပယီၤဖုပှၢ်မးတန့ၢ်ဘၣ်, မ့ၢ်နဟ့ၣ်ကူၣ်ဟ့ၣ်ဖးယၤကသ့ဧါနၤ တၢ်တဲအီၤ. မ့ၢ်ဘၣ်ဃးလၢတၢ်ဟ့ၣ်ကူၣ်ဟ့ၣ်ဖးဒီး ဟ့ၣ်ကူၣ်ဟ့ၣ်ဖးသ့လီၤမၢ်, တၢ်မၤဒီးနကလဲၤကွၢ်ဆၢၣ်မဲာ်ဒီး ပယီၤဖုပှၢ်နလိၤဒီးနမၤတပ့ၢ်ဘၣ်. အဃိန့ၣ် နကဘၣ်လဲၤဃ့န့ၢ်ပှၤတဂၤအတၢ်မၤစၢၤလၢအအိၣ်ဒၣ်သဝီလၢန့ၣ်တပၤန့ၣ် တၢ်တဲအီၤ. တမတဂၤလီၤ. ပှၤကိးဝဲဒၣ်ဖုဖးကၠီၤ, ပှၤကိးဝဲဒၣ်ဖုမ့ၢ်ဃ့, ဖုမ့ၢ်ဃ့န့ၣ် နသ့ၣ်ညါယၤ, ဖုမ့ၢ်ဃ့ဧါ. ဒီးဖုမ့ၢ်ဃ့ဒီးနၢ်ဟူဘၣ်မၢ် ဖုတဲဝဲဒၣ် တၢ်မၤဒူတဝီဒီးလဲၤဘၣ်ဒီးတတုၤနီတဘျီဘၣ်နၤ, အမဲာ်သၣ်မဲာ်နါကလဲၤတဲတဘၣ်ဘၣ်. ဒိဒၣ်မ့ၢ်ဘၣ်ဃးလၢဖုမ့ၢ်ဃ့န့ၣ် တၢ်တဲအီၤတၢ်လံ အဒီသကိးဒီးသးနီၤ လၢညါခီၣ်ထံးခီၣ်ဘိန့ၣ် ပခံဂၤန့ၣ် ပလဲၤမၤလိဝဲတၢ်အူတၢ်ပီသရၣ်န့ၣ် သရၣ်တဂၤဃီလီၤ. တၢ်မၤဖုခါန့ၣ် အိၣ်ယံၤတလၢ ဖုဒုတအဲၣ်ဒိးဟဲမၤစိးမၤစဲးသးဘၣ်. အဃိဒီးမ့ၢ်ဘၣ်ဃးလၢသးဒိၣ်ဖုလံန့ၣ် တဂၤဒီးအိၣ်ဘူးညါဘူးဖးဒိၣ်ညါ, အတဝီမ့ၢ်ဘၣ်ဃးလၢ ထးလူၢ်သဝီန့ၣ် တဝီဒီးနကဟဲဒၣ်တမုၢ်ထူၣ်ကျဲ မုၢ်ဃ့ၢ်လီၤ မ့ၢ်ဘၣ် 2 နၣ်ရံၣ် 3 နၣ်ရံၣ်ကတုၤလီၤဖုတဲ. အဃိန့ၣ်ကဘၣ်ဃ့တၢ်မၤစၢၤလၢန့ၣ် မၤစၢၤနၤတၢ်တၢ်လီၤ. အီ မ့ၢ်မ့ၢ်မ့ၢ် ဒီးဖု တမံၤမံၤတမံၤမံၤဒီးတၢ်ဘျုးအီၤတၢ်တဲအီၤ. တဲကတဲန့ၣ် အဖုန့ၣ်ကလုၢ်လီၤမးနီၤ. တဘျီန့ၣ် တၢ်တဲဝဲဒၣ်သရၣ်န့ၣ် ကၠီၣ်ဒီးမဲာ်သၣ်ဃဲဃဲအ့ တမံၤမံၤတမံၤမံၤဒီး ဘၣ်လဲၤဃ့တၢ်မၤစၢၤလၢဖုမ့ၢ်ဃ့အိၣ်ဧါသၢနၤတၢ်အံၤ. တလဲၤဃ့တၢ်မၤစၢၤလၢဖုမ့ၢ်ဃ့ဝဲဒီး ဘၣ်ဒီးပယီၤသရၣ်ယမၤတပ့ၢ်ဘၣ်. ယမ့ၢ်အိၣ်ဒံးကျိၤဒံးကျါနာ်က့သ့ၣ်ဒီး ဝဲကဂ့ၤယၤနၤဘၣ်ဝဲ. ဘၣ်ဒီးပှၤဝဲန့ၣ်သူၣ်တမုာ်သးတမုာ်ယၤဘၣ်. တဘျီန့ၣ် အဝဲဒွဲၣ်ထီၣ်ဝဲပနဲလၢအသီကၢ်ဃၢၤတဘိဒီး ပနဲဃီၣ်ဘီဘီတဘိနၤ. တဘျီန့ၣ် ရိးတၢ်အူတၢ်ပီဒီးယၢၤထီၣ်ဝဲဒၣ်ဒီးဖုမ့ၢ်ဃ့အမံၤန့ၣ်, ဖုမ့ၢ်ဃ့န့ၣ် တၢ်တဲဝဲဒၣ်ကစၢ်ဒ်တမံတဂဲၤဒံးဘၣ်, အိၣ်လၢကစၢ်ဟံၣ်ကစၢ်ဃီတၢ် 7 နၣ်ရံၣ် 8 နၣ်ရံၣ် တနီၤသူၣ်က့သးပှၢ်သ့ၣ်တၢ်မံတၢ်ဂ့ၤစှၤယံၤ, ဘၣ်ဖဲအဝဲဘါတၢ်ဝံၤဆ့ၣ်နီၤအါထိဝံၤန့ၣ် ကမံလီၤယလဲၣ်. နၢ်ဟူထီၣ်ဝဲလၢတၢ်ကလုၢ်ဒ်သိးပှၤယၢၤထီၣ်မံလီၤန့ၣ် ဖုမ့ၢ်ဃ့န့ၣ် ဆ့ၣ်နီၤတဝးက့ၤလီၤခီၣ်ဃဲ ဃဲဃဲထံၣ်အီၤလၢပှၤကိးအီၤတဂၤန့ၣ် ဖဲလဲၣ်ဖုမ့ၢ်ဃ့ဒီးတၢ်တဲအီၤတၢ်လံ, မ့ၢ်နကိးဖုဘၣ်မံၤမံၤဟီတၢ်တဲအီၤ, အပှၤနၤတၢ်တဲအီၤဖု, အံၤဒ်လိၣ်ဘၣ်တၢ်မၤစၢၤနီတမံၤနၤဖုတဲဝဲ, ဖလီၤ, ဒီးမတၤဒုးတၢ်မၤစၢၤလီၤနၤဖုတဲ, အီနၤတၢ်မၤစၢၤတခါဒုးဖုဧၢ, အအံၤဒုးဒ်လဲၣ်ဂ့ၤဒ်လဲၣ်ဂ့ၤဒုးသးဝဲဒၣ်န့ၣ် အံၤဒုးမ့ၢ်ဘၣ်ဃးလၢသးသရၣ်န့ၣ် ကိးပၠးအမံၤအသၣ်န့ၣ် တဲဝဲဒၣ်, ဟါ, နသရၣ်န့ၣ်တၢ်တဂၤန့ၣ်လီၤတၢ်လံ, တၢ်သရၣ်တၢ်တဂၤန့ၣ်လဲၣ်ဖုတဲဝဲဒၣ်, အီ ဒီးဘၣ်လီၤဘၣ်မံၤမံၤအီၤတဲဝဲ, နသရၣ်အိၣ်ဆူၣ်အိၣ်ချ့ဧါ, သးသရၣ်ဒုးအိၣ်ဆူၣ်အိၣ်ချ့လီၤ သ့ၣ်နီၣ်ဘၣ်နၤက့ တၢ်မ့ၢ်ဟဲအိၣ်သကိးနၤတချုးဘၣ် လၢတၢ်ဖံးတၢ်မၤအါန့ၣ်တဲဝဲဒၣ်, အဃိန့ၣ်မၢဝဲဒၣ်သးဃ့တၢ်မၤစၢၤလၢနအိၣ်, ဒီးမတၤဒုးတၢ်မၤစၢၤလီၤ, တဘျီန့ၣ်တဲပၠးဝဲဒၣ်တၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တတီၤဘၣ်တတီၤန့ၣ် တုၤလၢခီၣ်ထံးတုၤလၢကတၢၢ်လီၤဒီး ဖုမံၤဃ့န့ၣ် ကျဲၤကျါခိၣ်ကျဲၤကျဲၤ, ပှၢ်မ့ၢ်တၢ်ဂ့ၢ်တၢ်ကျိၤဒီး ကဘၣ်လဲၤဖံးစ့န့ၣ် နသုအသုနၤ တၢ်တဲအီၤတၢ်လံ. ဖုမၤစၢၤတထံၣ် ပှၤမ့ၢ်မၤစၢၤဘၣ်ဒီး ပှၤဘၣ်ဒီးသးနာ်က့သ့ၣ် တုၤလၢသးမ့ၢ်သံဒီး သးပှၤဒူဖိတဝီဖိသ့ၣ်တဖၣ်ဒီး ကဘၣ်တၢ်နးတၢ်ဖှီၣ်ဒိၣ်န့ၣ်လီၤဒံးဧါန့ၣ်. ကဲဂ့ၤလံဂ့ၤလံ တဘၣ်တၢ်နီတမံၤဘၣ်. အဃိန့ၣ်ဒီး သးဝဲဒၣ်န့ၣ် သးကလဲၤလၢနအိၣ်ခါခါလီၤ တၢ်တဲအီၤ. တဲကတၢၢ်န့ၣ် ဖုမံၤဃ့န့ၣ် ကၠီထီၣ်မဲာ်သၣ်နီၤ. ဖုမံၤဃ့ကၠီထီၣ်ဝဲဒၣ်အမဲာ်သၣ်လီၤဒီး ဖုမံၤဃ့န့ၣ် တၢ်တဲဝဲဒၣ် အဝဲလဲၤထီၣ်လၢသဝီဃၢၤန့ၣ် အဝဲဝံၤထီၣ်ဝဲဒၣ်ထၢၣ်ဖိမီၤဖိလၢတတဲပၠးအဒံၣ်ဖိဖိလံၤနီတဂၤဘၣ်. ဝံၤထီၣ်လဲၤထီၣ်တုၤလၢသဝီဃၢၤန့ၣ် ဖါပျဲၢ်ရိးထီၣ်ဝဲယၢၤထီၣ်ဝဲဒၣ်တၢ်အူတၢ်ပီလီၤဒီး ပှၤဘီသိၣ်ဖးတံၢ်လၢညါတဒုန့ၣ် ဟဲကဒီးလံ. ဟဲကဒီးန့ၣ် ကညီဘၣ်ကြုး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  တကိးပသူသီၣ်ဘၣ်ဒိဘၣ်. ပှၤဟဲတုၤဝဲဖုမံၤဃ့ခီၣ်ထံးလီၤဒီး ပှၤမံနီၤဃဲ တဘျီန့ၣ် ဖုမံၤဃ့န့ၣ် ဒဲလၢပျီခိၣ်န့ၣ် ဖဲးဖဲးဖဲးသၢထံၣ်. တဘျီန့ၣ် ဖုမံၤဃ့န့ၣ် ဒၢထီၣ်ဝဲဘီသိၣ်တဒုန့ၣ်နၤ ပမ့ၢ်တဲကဒီးလၢ သရၣ်ပှၤကညီတၢ်အူတၢ်ပီတၢ်န့ၣ် တုၤလၢဝဲတဲသကိးတၢ်လၢဖုမံၤဃ့ဝံၤလီၤဒီး အဝဲကိးဒီးလၢသရၣ်ပယီၤလံနၤ. ဝဲကိးဒီးသရၣ်ပယီၤဒီး သရၣ်ပယီၤဒီး သရၣ်ပယီၤတၢ်တဲအီၤဖဲလဲၣ် နလိၣ်ဘၣ်ယၤမတၤဒုလီၤတိၢ်လီၤဆီအိၣ်လဲၣ်, အဲၣ်ဒိးဆါဂံၢ်ဆါဘါဒုမ့ၢ်ဝံၤလဲၣ် တၢ်တဲအီၤ. တၢ်တဲအီၤဒိၣ်ဖုဧၢ, အအံၤဒုးနၤလဲၤသးခံဂၤဒီး ပှၤပမ့ၢ်မၤကဲထီဘိဒုကတၢၢ်ကတၢၢ်တသ့ဘၣ်. ခဲမုၢ်ဆ့ၣ်မုၢ်ဘၣ်လီၤပၢၢ်တုၤလၢမုၢ်ဟါန့ၣ် ပလဲၤတိၢ်လိာ်သးလၢ တၢ်သွၣ်ခိၣ်ဖဲတဝီခံဖျၢၣ်န့ၣ် အခၢၣ်သးန့ၣ် တၢ်သွၣ်ခိၣ်တဖျၢၣ်န့ၣ် ကသ့ဧါတၢ်တဲအီၤ. ဘၣ်မနုၤပတၢ်ဂ့ၢ်တၢ်ကျိၤပခံဂၤဒီး ပကဘၣ်ဖံးစ့က့ၤဝံၤလၢချ့လၢဆိလီၤ. သ့ဝဲသ့, သ့ဝဲသ့. မ့ၢ်အဲၣ်ဒိးဆါဂံၢ်ဆါဘါဒံးဧါဒုးသ့ဝဲ. အံၤဒုးမ့ၢ်ဟဲကဲထီၣ်သးတၢ်သံတၢ်ပှၢ်တမံၤဒုး ပာ်ဒ့ၣ်ပာ်ကမၣ်လိာ်သးတဂ့ၤအီၤ. တၢ်တဲအီၤတဘၣ်တၢ်နီတမံၤဘၣ်. တဘျီန့ၣ် အဝဲကၠီထီၣ်ဝဲမဲာ်သၣ်နၤ. တဘျီန့ၣ် ကၠီထီၣ်ဝဲမဲာ်သၣ်လီၤန့ၣ် တဘျီန့ၣ် အိၣ်ခိးကွၢ်လၢ်ဒၣ်ဖုမံၤဃ့အခိၣ်န့ၣ်, ဖုမံၤဃ့န့ၣ် ပှၢ်ဟဲဒၢးဝဲတၢ်ဘီသိၣ်န့ၣ် ဟဲဘူးဒီး ဘူးဒီးဘူးဒီးလၢ တၢ်တဲဝဲဒၣ်ဖးဖီမုၢ်တကွၢ်မုၢ်လီၤ ဟဲတုၤဝဲဖဲသဝီခိၣ်ထီၣ်န့ၣ်, ဟဲတုၤဖဲသဝီခိၣ်ထီၣ်လီၤ စံၣ်လီၤဖဲဘီသိၣ်ပျိခိၣ်ဝံၤလီၤဒီး ပျဲအီၣ်ဝဲဒၣ်ဒီးဘီသိၣ်တဒုန့ၣ်, ပကတဲမးတဘျုးယၤဖဲန့ၣ်တမီ ပျဲလီၤတဘျုးယၤဖဲန့ၣ်တမီဝံၤတဘျီဒီး ပှၤဖးပျဲၢ်ဟဲလီၤဖဲသဝီပူၤန့ၣ် တၢ်ဘှံးတၢ်ဘှီန့ၣ် တၢ်မၤထွံၣ်ဒုးမၤတၢ်လၢန့ၣ်ဒု လၢန့ၣ်ဒုလီၤ. တဘျီန့ၣ် အဝဲဟဲ ဟဲတုၤဝဲလၢတၢ်ပိာ်ခွါန့ၣ် ဟံးဃီၣ်ထံးန့ၣ် ဟဲကိးဝဲတၢ်လံၤ ဝဲတၢ်လံၤ, ပှၤဝဲနၢ်ဟူဝဲပှၤဟဲကိးတၢ်မး, ဖးပျဲၢ်ဟဲထီၣ်တူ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 ဘျီဒီး ပှၤဖုတဝဲဟဲတုၤလံမး, ဟဲတုၤလံ ဟဲတုၤလံတဝဲ, တဘျီအမါန့ၣ်နီၢ်သးနၤ, ပှၤဖုပှၢ်, ဒီးမတၤဟဲကိးတဂၤလီၤ မုၢ်နၤတၢ်ခဲန့ၣ်, တဲဝဲဒၣ်ဖုဖးဒိၣ်ဟဲအိၣ်သကိးဝဲ ဖုဖးဒိၣ် ဖုဖးဒိၣ်, ဒီးဖုဖးဒိၣ်မတၤတဂၤလဲၣ်, ဖုမ့ၢ်ဃ့သ့ၣ်ညါယၤတဝဲ, အီ ဖုမ့ၢ်ဃ့ဧါ, တဘျီန့ၣ် အဝဲဒွဲၣ်ဒွဲၣ်မ့ၣ်အူဖးဆါလီၤန့ၣ် ဖီလီၤဖုတဝဲနၤလၢအဂ့ၤ, နၤလၢအဂ့ၤတၢ်လံၤ ကဲဟဲထီၣ်ဟဲထီၣ်, တဘျီန့ၣ် ဖုမ့ၢ်ဃ့န့ၣ် လဲၤထီၣ်ဝဲလၢဟံၣ်ပူၤနၤ, လဲၤထီၣ်တုၤဝဲလၢဟံၣ်ပူၤလီၤဒီး ပှၤသရၣ်န့ၣ် အမါန့ၣ် ဒါလီၤန့ၢ်အီၤဆ့ဖိယၣ်ဖိချီၣ်ဖိမနၤဖိဝံၤလီၤဒီး ဖီလီၤဖုနၤ, နမၤလၢမုၢ်နၤတၢ်ခံးဖးဖီမုၢ်တကွၢ်မုၢ် တၢ်ဂ့ၢ်တၢ်ကျိၤအိၣ်တကၠိၢ်ဝဲဒၣ်, ဒီးတၢ်ဂ့ၢ်တၢ်ကျိၤမ့ၢ်အိၣ်မ့ၢ်တစဲးဖိတမှဲၤဖိမ့ၢ်တၢ်လံၤ, နဝဲဒၣ်လိၣ်ဘၣ်ဖုတၢ်မၤစၢၤဒီး ဖုဘၣ်ဟဲလၢချ့လၢဆိလီၤတၢ်တဲအီၤ, အမါန့ၣ်အီၣ်ဘၣ်လီၤ အမါတဲအတဲဆဲးလီၤဘၣ်, တဘျီန့ၣ် ဝဲဆ့ၣ်နီၤတဲသကိးဝဲဒၣ်ဖဲန့ၣ်တဖျၢၣ်ဖိလီၤဒီး ဘၣ်တနၣ်ရံၣ်ဘျဲၣ်, ကဲ တၢ်တဲအီၤ ဖု မံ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 ဒီး မ့ၢ်ဘၣ်သးမံမံတခီ မံထီၣ်ဂံၢ်ထီၣ်ဘါ ပတုၤလၢမုၢ်ဝါထီၣ်မး ပတဲသကိးကဒီးတၢ်ဒီး တဲကတၢၢ်န့ၣ် မံဝဲလၢတဂၤလၢလီၢ်တဂၤလၢကျဲန့ၣ်, မံ မံ မံပၢၢ်တုၤလၢမုၢ်ဝါထီၣ်3နၣ်ရံၣ်ဘျဲၣ်4နၣ်ရံၣ်ဒီးလီၤဒီး ဝဲသရၣ်နမါန့ၣ်ဂဲၤထၢၣ်ဖီထံအီၣ်တၢ်ဂီၤမး အဖုဟဲအိၣ်သကိးယဲၢ်ဒီး မၤဝဲဆီဖါကိၢ်ကိးတဘ့ၣ်နၤဧၢ, ဝဲလီၤဖဲဟံၣ်ဖးလၢ်န့ၣ် ပျဲအီၤန့ၣ်တဘ့ၣ် ကိးဝဲကိးဘိန့ၣ် ဖီတ့ၢ်ပှၢ် မုၢ်ဝါထီၣ်ပံၣ်လ့ ပံၣ်လ့ ပံၣ်လ့ နၢမူနၢဆှီ ပာ်ဒီးဆီညၣ်ကသူယ့ၤ တၢ်တိၢ်တၢ်ဂ့ၤယဲၢ်နၤဧၢ, တုၤလၢမုၢ်ဝါထီၣ်တုၤလီၤကဲဖု နီၢ်သးလံအီၤ, နီၢ်သးန့ၣ်ဖၠၣ်ဖုလဲၣ်တၢ်လံၤ ဝ့ၢ်နဖီတၢ်နၢမူဒၣ်လဲာ်နၤဖုတဲ, နၢမူနၢမူဖုတဝဲ, ကဲလီၤဘဲလၢမ့ၢ်လီၤဘဲဒီး အီၣ်မံၤလီၤယၤတဝဲ မၤလၢဂီၤနီၢ်ကုာ်ဒီးလီၤဘဲတဝၢ်န့ၣ်ဘၣ်ဖုတဲ မၤလၢမုၢ်ဝါထီၣ်တုၤစဲးဖိဒီး, အီသ့သ့တဝဲဘၣ်နီတမံၤဘၣ် တဘျီန့ၣ်မ့ၢ်ဘၣ်ဃးလၢသရၣ်န့ၣ် ဆ့ၣ်နီၤတဲသကိးဒၣ်ဖုဖးကၠီၤန့ၣ် တဲပၠးဝဲစ့ပၠးဘၣ်ဃးအါထီၣ်လၢသရၣ်ပယီၤန့ၣ် တၢ်ဂ့ၢ်တၢ်ကျိၤဒီးတၢ်ပာ်သူၣ်ပာ်သးဖဲန့ၣ် တစဲးဖိတမှဲးဖိ, အီ တဲသကိးပၢၢ်တုၤလၢ7နၣ်ရံၣ်ဘျဲၣ်ဘူးဒီး8နၣ်ရံၣ် မုၢ်ဟဲထီၣ်လံ, မုၢ်ဟဲထီၣ်လီၤ တဘျီဒီးအဝၤဒီးသရၣ်န့ၣ် တၢ်တဲအီၤကဲပှၤမုၣ်ပှၢ်ဖု, အီၣ်မ့ၤလီၤယၤ, ဒီးအီၣ်ဒီးအီၣ်ယၤဖုတဲ, ကဲပှၤမုၣ်ပှၢ်, ဖုဖးဒိၣ်လီၤဘဲလၢကဲဘုးလီၤမ့ၤဃီ ဘုးလီၤမ့ၤဃီတၢ်တဲ ဘၣ်ဘျီန့ၣ် ဘူးလီၤဝဲမ့ၤဖိထံဖိန့ၣ် အီၣ်သကိးမ့ၤအီၣ်သကိးထံဝဲဒီးဟံၣ်ဖိဃီဖိတဒူၣ်န့ၣ် တဲသကိးပယီၤတၢ်ပှဲၤဒီးတၢ်န့ၣ်တၢ်အ့နၤဧၢ, တုၤလၢအီၣ်မ့ၤအီထံဝံၤလီၤဒီး ကဲ, သရၣ်န့ၣ် ဆ့ၣ်နီၤတဲကဒီးတၢ်ဒီးဖုဖးကၠီၤ ဖုမ့ၢ်ဃ့လံ, ပှၤတၢ်တဲအီၤဖု အအံၤဒုးမ့ၢ်ဘၣ်ဃးလၢပဆဲးလီၤပာ်သးဒီး သရၣ်ပယီၤတဂၤန့ၣ် လၢသဝီခံဖျၢၣ်အဘၢၣ်စၢၤအိၣ်ဒီးတၢ်သွၣ်ခိၣ်တၢ်လီၢ်တတီၤန့ၣ်ဒုး တၢ်တနၤန့ၣ် ခဲမနၤကီးဒုး ပကဘၣ်လဲၤတိၢ်နီၣ်သးတဖံးမ့ၢ်တၢ်တဲအီၤ, အဃိန့ၣ် ဒ်လဲၣ်ဒ်လဲၣ်ဂ့ၤဒီး တမ့ၢ်လၢပအဲၣ်ဒိးမၤနးခံဂၤတဂၤယဲၢ်ဘၣ်, တၢ်မ့ၢ်ပလဲၤသိၣ်ပလဲၤသီဒီး ပမၢလၢ မၤကလဲၣ်အဂ့ၤကတၢၢ်တဘိဒီး မၤမ့ၢ်သ့ဒီးမၤ မၤမ့ၢ်တသ့ဘၣ်ဒီး ပှၤနၤဖု ကဘၣ်မၤစၢၤဝဲဒ်နၤတၢ်တဲအီၤ တလိၣ်ဘၣ်ဖုကကွၢ်ကျဲၤန့ၢ်နၤလၢအဂ့ၤကတၢၢ်ဒၣ်ဝဲ, ဒ်လဲၣ်ဒ်လဲၣ်ဒီး သရၣ်ပယီၤန့ၣ်ဂ့ၤသ့ၣ်တမံၤလၢကအၢသီသီကဲန့ၣ် ကပျးလဲၣ် ပမ့ၢ်တဲလၢမုာ်လၢခုၣ်, အန့ၣ် တုၤလၢအဝဲသ့ၣ်န့ၣ် အိၣ်အိၣ်မ့ၢ်တဲလၢဖုန့ၣ် ပၢၢ်တုၤလၢမုၢ်ဘၣ်လီၤကဒီးတဟါလံ ဖဲ4 နၣ်ရံၣ်န့ၣ်, 4 နၣ်ရံၣ်ဘျဲၣ်ဘျဲၣ်, ပှၤဒီပုၢ်လံၤတဂၤန့ၣ် ကတဲာ်ကတီၤဘၣ်တၢ်ပူၤမီၤဖိလံ, တဘျီန့ၣ်မၢလီၤဝဲဖိမါန့ၣ် ကဲတၢ်တဲအီၤ ပိာ်မုၣ်ပှၢ်ဧၢ အံၤဒ်တၢ်လဲၤတၢ်က့ၤအိၣ်စဲးဖိနၤဟါ ကဘၣ်လဲၤဒီးဖုလၢန့ၣ်တၢ်တဲအီၤ အမါန့ၣ်နၢ်ပၢၢ်ဒီးအမါန့ၣ် တကးက့ၣ်ကးကိၢ်ဘၣ် ဘၣ်မနုၤန့ၣ် တၢ်လၢအဝၤကဲသရၣ်တၢ်အူတၢ်ပီသရၣ်ကဲ တၢ်လဲၤတၢ်က့ၤအိၣ် တၢ်လဲၤတၢ်က့ၤမ့ၢ်အိၣ်လၢကဘၣ်လဲၤမၤစၢၤဒီး ကဘၣ်အိၣ်တတီၤတီၤမး, သံကွၢ်ဘၣ်, တဘျီန့ၣ် ဒီပုၢ်လံၤယၤန့ၣ် လဲၤထီၣ်ဖဲသဝီဃၢၤန့ၣ် တဲသကိးတၢ်နံၤနူၤနံၤနူၤတပျၢ်ဖိ လဲၤတုၤလီၤဖဲတၢ်သွၣ်ခိၣ်ဒီး, ပှၤတၢ်သွၣ်ခိၣ်တတီၤန့ၣ်ဒုး မူလိမူဃဲဒၣ်န့ၣ်တလိၣ် တၢ်မၤတၢ်လီၢ်ဒုးပၢၤဒုးပၢၤယဲၢ် ပှၤဒီးလၢကီၢ်ပယီၤဒ်သိးကညီကီၢ်န့ၣ် တၢ်တဲတၢ်လၢတၢ်သွၣ်ခိၣ်သ့ၣ်တဖၣ်န့ၣ် တဒ်သိးအမဲရကၤတၢ်သွၣ်ခိၣ်ဘၣ်, အမဲရကၤတၢ်သွၣ်ခိၣ်ဘၣ်ဒီး ဒီးမ့ၣ်အူကဲၤမနၤကဲၤဒီးနီၢ်လါက့န့ၣ် ဘၣ်ဒီးပှၤမံမံမံဒ်တနၤတခွဲးမံကဘူၣ်လီၤမး, မ့မ့ၢ်ဒ်လၢပယီၤကီၢ်ဒီးတၢ်သွၣ်ခိၣ်ဒီးပှၤမံဘူၣ်ဘၣ်နၤ, ပှၤနကွၢ်ဒီးလီၤပျံၤလီၤဖုးလီၤ, ဒီးတၢ်ခဲမနၤခဲ တၢ်ဝဲမ့ၢ်သံဘျီဘျီမး ပှၤဟဲဖဲးပျီတကွဲးဖိတကွဲးဖိဒီး လဲၤတုၤလီၤဖဲတၢ်သွၣ်ခိၣ်ခၢၣ်သးန့ၣ် အိၣ်လၢတၢ်အိၣ်ဘှံးအိၣ်သါလီၢ်ဖဲန့ၣ်တဖျၢၣ် ဆ့ၣ်နီၤတဲသကိးတၢ်နံၤနူၤနံၤတဖျၢၣ်ဖိန့ၣ် မုၢ်လီၤနုာ်လၢကစၢၢ်ချၢနၤ, မုၢ်လီၤနုာ်လၢကစၢၢ်ချၢလီၤဒီး ဒီးဖုမ့ၢ်ဃ့တၢ်တီဖျီတၢ်လံ, ဒီးနတဲဘၣ်ယၤန့ၣ် နဆဲးလီၤသးဒီးသရၣ်ပယီၤတဂၤန့ၣ်မ့ၢ်ဧါ ဒီးတဟဲပၢၢ်ထီၣ်လီၤ, ဒီးသ့ၣ်ညါဒီးတဲလီၤသးဝံၤလံဒီးကဟဲပၢၢ်ထီၣ်ဒီး ဖီလီၤတၢ်အံၤပျံၤတၢ်ဒ်မ့ၢ်ဝဲလဲၣ်နၤ ပှၤ တဘျီန့ၣ်အိၣ်ခိး အိၣ်ခိးအိၣ်ခိးဝဲတဖျၢၣ်ဖိန့ၣ် ကဘၣ်လၢ 7 နၣ်ရံၣ်ဘျဲၣ်ဘျဲၣ်လံ, တဘျီန့ၣ်လါပိာ်ပိာ်န့ၣ် ကပီၤလီၤယနၤဧၢ, တၢ်တနၤန့ၣ်လါကပီၤလီၤဖးကပြၢယနၤ, တၢ်မ့ၢ်လါပှဲၤဒီးလါပှဲၤဒီးတတဲဝဲက့ဘၣ်, တဖျၢၣ်ဖိန့ၣ် ပှၤဟဲလၢတၢ်ခံးကျါလၢဝဲတကပၤန့ၣ် သီၣ်ညါပြဲး ပြဲး ပြဲး တဘျီန့ၣ်သရၣ်ပှၤကညီန့ၣ် ဖျီတၢ်တဲအီၤဒီပုၢ် အၢထီၣ်လံမၢ်, ပှၤဟဲအိၣ်ခိးနၤညါတမီၢ်လံဘၣ် နပီပီၢ်ဒီးခါလၢ တၢ်တဲအီၤဒီပုၢ်, နဟဲသပှၢ်ကတၢၢ်လီၤမးနၤဟါ, နအံၤဘၣ်ဒီးနအဲၣ်ဒိးသံဖးရၤညါဒီး, ကဲ, တၢ်မၤသးဝဲဒၣ်န့ၣ် သးတချုးတဒၣ်ဝဲတစဲးဖိ သးဟဲနီၤကး, တဲကတၢၢ်န့ၣ်ကွၢ်ဒီးဟဲခံဂၤ, လီၤတၢ်တဲအီၤ, နဟဲကွဲဒီးလၢဖုသးပှၢ်န့ၣ်တဂၤ, တၢ်အါအါ, နခိၣ်နူာ်လါလၢာ်ဒီးကဲထီၣ်ဝဲလဲၣ် တၢ်တဲအီၤဒီပုၢ် ကဲလၢတၢ်လၢပိာ်ခွါဒီး ဘၣ်မ့ၢ်ဒၣ်တခီတဂၤဒီး, အဲဒ်နဆိကမိၣ်ဒီးနကမၤယၤခံဂၤတဂၤန့ၣ်, ခံဂၤတဂၤသ့ၣ်သ့ၣ်ဝဲဘၣ်တၢ်နီတမံၤဘၣ်. တဘျီန့ၣ်ဖုမ့ၢ်ဃ့န့ၢ်ကွၢ်လီၤတၢ်ဃဲဃဲဖျီတၢ်တဲအီၤတၢ်လံနၤလၢဂ့ၤဖုတဲ, နၤလၢဂ့ၤနၤလၢဂ့ၤ, ပှၤဟဲတကုာ်လီၤဆၢထၢၣ်တဲသကိးတၢ်ဃဲ, ဖုမ့ၢ်ဃ့တၢ်တဲအီၤတၢ်လံ, အအံၤဒ်ပအိၣ်ဒၣ်သဝီခံဖျၢၣ်ဒ်တဝီဝဲဒၣ်ပယီၤသဝီနာ်က့သ့ၣ်ဂ့ၤ ပှၤကညီသဝီနာ်က့သ့ၣ်ဂ့ၤ ပကဲဒၣ်ပှၤဟီၣ်ခိၣ်ဖိဒ်သိးသိးလီၤ. အဃိဒီးတသ့ဖဲသ့ၣ်ဒီးတၢ်ဂ့ၢ်တၢ်ကျိၤတစဲးဖိတမှဲးဖိဒီး ခွဲးလိာ်သးမ့ၢ်သ့ဒီးခွဲးလိာ်, ခွဲးလိာ်မ့ၢ်တသ့ဒီး ပသိၣ်ပသီပတဲသကိးတၢ်တဲနၢ်ပၢၢ်သ့သ့လီၤ. တၢ်မၤမ့ၢ်ဘၣ်ဃးလၢတၢ်ဟူးတၢ်ဂဲၤလၢတၢ်အူတၢ်ပီလၢဟးအူဟးလိၣ်ဝဲညီနဆူၣ်ဖးရၤညါ တၢ်တဲအီၤ အါဖု, ဆူၣ်နတဲလၢဆူၣ်ဆူၣ်သ့ဝဲလဲၣ်, ပှၤကညီတနီၤနီၤနၢ်ပူၤနၢ်တ့ၤတဝဲ နတဲတဘျီဘျီခံဘျီဘျီနာ်က့သ့ၣ်န့ၣ် မၤလီၤမၤလီၤ. အဃိန့ၣ် အဝဲပကဲဒၣ်ပှၤကညီပှၤဟီၣ်ခိၣ်ဖိနာ်က့သ့ၣ် အဘျီအါနာ်က့ တမ့ၢ်လၢပသူၣ်ကစူၤသးကစူၤကဘျီဒဲးယဲၢ်ဘၣ်. အဃိန့ၣ် သးဝဲဒၣ်သးကဘၣ်အူသးကဘၣ်လိၣ်လီၤတၢ်တဲအီၤ ဒီးနအူနလိၣ်န့ၣ်မ့ၢ်အဖုတဲ တဘၣ်လိၣ်တီၤလီၤလၢတၢ်သံတၢ်ပှၢ်ယဲၢ်ဘၣ်. အဃိန့ၣ် ဒ်လဲၣ်ဂ့ၤဒ်လဲၣ်န့ၣ် နပှၤဒူဖိတဝီဖိဒီး ဟဲမၤထီၣ်မံၤမၤထီၣ်သၣ်မးလၢသးလံၤခွါဒူတဝီယဲၢ်မး, ပတတီၤလီၤမးလၢတၢ်သံတၢ်ပှၢ်နီတဘျီဘျီမးတဲမးဒၣ်. အတတီၤလီၤဘၣ်နာ်က့သ့ၣ် အကစၢ်သးလီၤဒီး မ့ၢ်ဘၣ်သးအူသံဝဲသးပှၤဒူဖိတဝီဖိသ့ၣ်အူသံန့ၣ်လီၤ. ကွၢ်ဖဲကစၢ်သးလီၤ တအူသံဒီး တဲအံၤတၢ်ကမၣ်သ့ဝဲလဲၣ် ဖုမ့ၢ်ဃ့န့ၣ် ပှၤဂ့ၤမးခိၣ်မးတၢ်တဲအီၤဖုလၢ တၢ်လၢပကဲထီၣ်သရၣ်တၢ်အူတၢ်ပီသရၣ်အံၤန့ၣ် ပလဲၤမၤလိတၢ်အူတၢ်ပီလၢညါခီၣ်ထံးခီၣ်ဘိခါန့ၣ် ပသရၣ်သမါန့ၣ်သိၣ်ပှၤလၢပကဘၣ်မၤလၢတၢ်ဂ့ၤတၢ်ဝါ မၤစၢၤပှၤကညီမ့ၢ်သ့ဒီးမၤစၢၤ သိၣ်သီမ့ၢ်သ့ဒီးသိၣ်သီ တမ့ၢ်လၢကဘၣ်ဟးမၤကီမၤခဲမၤသံမၤပှၢ်ဟးမၤဆူးမၤဆါပှၤညီဘၣ် တၢ်တဲအီၤတၢ်လံ တၢ်န့ၣ်ဒဲတိၢ်ဒဲဘၣ်တၢ်မၤဖုတဲ အါ ဖုဖုဖု, နသူၣ်ခ့နသးပှၢ်လံန့ၣ် နအိၣ်လၢသူၣ်ခ့သးပှၢ်လီၢ် နတဘၣ်လိၣ်လိထီၣ်နဖီတဂ့ၤ. ယဲဒၣ်ပှၤသူၣ်က့သးပှၢ်နာ်က့သ့ၣ် နဆိကမိၣ်ယယွၤယတယွၤဘၣ်, ယတဲထီၣ်ဒီးခံထံၣ်သၢထံၣ်မ့ၢ်ကနၣ်ဒီးကနၣ်လီၤ, တကနၣ်ဘၣ်ဒီးမ့ၢ်ဘၣ်ယီၢ်လီၤလီၤယီၢ်လီၤလီၤတၢ်တဲအီၤ. တဘျီန့ၣ်သရၣ်ပှၤကညီတၢ်တဲအီၤ ဒိၣ်ဖု, ပှၤတဲတၢ်ဆူၣ်စဲးဝဲသ့နၤတၢ်တဲအီၤ, ဆူၣ်လဲၣ်, ဖဲလဲၣ်, တၢ်တဲအတဲစှၤရ့, ပဟဲတဲသကိးတၢ်ဖဲအိၣ်တဖျၢၣ်ဖိလၢဒီး ကဲပျးလီၤန့ၣ်, နတၢ်သ့တၢ်ဘၣ်မနုၤလဲၣ်. တဲကတၢၢ်န့ၣ် သရၣ်ပယီၤန့ၣ် ကဟုလီၤဝဲလီၢ်ခံန့ၣ် တၢ်ပလီကပၤထံးလၢန့ၣ်တကပၤန့ၣ် ပှၤ, တဘျီန့ၣ်သရၣ်ပယီၤတဂၤန့ၣ် ဖးပျဲၢ်တြိၤထုးထီၣ်ဝဲလၢတၢ်လၢထၢၣ်ပူၤတမံၤ, ထုးထီၣ်ဝဲတၢ်သူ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 တခါန့ၣ် ရိးတၢ်အူတၢ်ပီနံၣ်နူနံၣ်နူကွံာ်လီၤဝဲဒၣ်န့ၣ်, ကွံာ်လီၤဒီး ပှၤတၢ်သူယုၢ်တဒုန့ၣ် နီၢ်ဖးဒိၣ်ဖးထီနၤဧၢ, ဒီးဖျံးဒီးညၣ်ဒီး ပှၤမ့မ့ၢ်အဆိဒုတဘိဘိတဖုၣ်ဘၣ်, သူယုၢ်ဒၣ် မ့ၢ်သးချံပူၤတဂီၤဟူၣ် သရၣ်ပှၤကညီန့ၣ်ကွၢ်ဃီၤဘျါ, ပယီၤကုၢ်ပှၢ်န့ၣ်ကွၢ်လီၤ, ဖီလီၤ, ကၠီၣ်ထံသးလံဧါန့ၣ်ဟါ, ပျဲလီၤဒီး, လၢညါခီၣ်ထံးခီၣ်ဘိဒီးနၤလၢယၤခံခီယၢ်ပၤအံၤန့ၣ်, ထီဒါလိာ်သးမးမးဒီး, ဘၣ်ယၤနတၢ်သ့တၢ်ဘၣ်အိၣ်ယၤတဘျီညါအံၤ မ့ၢ်တၢ်တနၤညါအံၤမ့ၢ်လီၤမိၢ်ရၤလဲၣ်တၢ်တဲအီၤ ပှၤတဲဆူးတဲဆါလၢကနၣ်တကဲနၤ, ဖုမ့ၢ်ဃ့ကွၢ်ဃီၤမဲာ်သၣ်န့ၣ် ဖုမ့ၢ်ဃ့ကျဲၤကျါခိၣ်ဃဲ, တဘျီန့ၣ် ဖါတံၢ်န့ၣ် ဘုးလီၤတၢ်လၢအထၢၣ်ပူၤန့ၣ် ထုးဒီးမနုၤလဲၣ်မနုၤလီၤသ့ၣ်ညါဘၣ်, ရိးတၢ်အူတၢ်ပီန့ၣ် နံၣ်နူနံၣ်နူနံၣ်နူ ကွံာ်လီၤဖဲတၢ်မဲာ်ညါန့ၣ်, ကွံာ်လီၤဖဲတၢ်မဲာ်ညါဒ်န့ၣ် ကဲထီၣ်ဝဲထီမံၤဖးတံၢ်ဒ်နၤဧၢ, ဝါ, တၢ်သးတဖိန့ၣ် ဝါဒီးအမဲာ်ဒ်ပှၤတဘိဘိတဖုၣ်ဘၣ်, ဘျီသရၣ်ပယီၤကွၢ်လီၤ, ဒီးနတၢ်သ့တၢ်ဘၣ်အိၣ်ယံၤဒီး လီၤမိၢ်နပြံၤမဲာ်ကဲထွံၣ်ဖဲလဲၣ်, ပှၤတဲကတၢၢ်န့ၣ် ရိးဆူဒီးနၤတၢ်အူတၢ်ပီ ရိးဆူဒီးယၤတၢ်အူတၢ်ပီနၤဧၢ, နၤရိယၤရိတပျၢ်ဖိန့ၣ် ထီမံၤတဒုန့ၣ် လဲၤစံၣ်တဖိခွဲးဝဲဒၣ်တၢ်ဖးသူတဒုန့ၣ်လံ, တၢ်ဖးသူဒုနာ်က့သ့ၣ်ဒ် တမ့ၢ်ကဒီးလီၤဝဲဒၣ်ဃိကဒီးယဲဘၣ်, ပှၤထီမံၤဟဲလူၤဘျၢၣ်န့ၣ် ဖးပျဲၢ်ပလဲၤန့ၣ် ဖးပျဲၢ်ပှၤတဝဲ တီၢ်လူၤထိဖဲန့ၣ် ပှၤလၢထီမံၤဒုဟဲဆူယဘၣ် လူၤခွဲးဒီးလူၤခွဲး လူၤခွဲးဒီးလူၤခွဲးနၤဧၢ, ပှၤခံခီယၢ်ပၤန့ၣ် တၢ်တဲနၤဘၣ်ဒိယၤဘၣ်ဒိနၤ, ပှၤနၤဘၣ်ဒိယၤဘၣ်ဒိန့ၣ် ရိးဆူဒီးတၢ်အူတၢ်ပီလီၤ, ရိးဆူဒီးရိးဆူ ရိးဆူတပျၢ်ဖိန့ၣ် တၢ်တဲပှၤ ထီမံၤတဒုန့ၣ်ဒ်မၤတပ့ၢ်တဝီနၤဧၢ, လၢန့ၣ်တဒုနာ်က့သ့ၣ် တၢ်တဲထီမံၤခွဲးဘၣ်ဒီး သွံၣ်လီၤပှီၤယုၤဘၣ်ဒိဒုဘၣ်ဒိ တၢ်မၤဒ်တမ့ၢ်လၢ အဝဲကသံတယုၢ်ဘၣ်, တပျၢ်ဖိန့ၣ် ဖးပျဲၢ်ဖီထီၣ်ဝဲထီမံၤမဲာ်ခံဘ့ၣ်န့ၣ် တၢ်ဖးထီညါဧၢ, ထီမံၤတၢ်အူတၢ်ပီန့ၣ် တမ့ၢ်ထီမံၤကလီကလီယဲဒီး, ဖးပျဲၢ်ဖီထီၣ်ဝဲမဲာ်ဖဲန့ၣ်ခံဘ့ၣ်န့ၣ် ဖးပျဲၢ်ဘီညါသီညါချီ လၢချီန့ၣ် ပှၤထီမံၤဒ်န့ၣ် ကိးပသူနၤ ကိးပသူန့ၣ် ဖးပျဲၢ်ဘီထီၣ်ဝဲထီမံၤကိးဘိန့ၣ် သီၣ်မညါပြီ သီၣ်ပြီန့ၣ် တၢ်တဲပှၤထီမံၤတဒုန့ၣ်သံ, ထီမံၤတဒုန့ၣ်သံလီၤ ဟဲက့ၤလီၤတဲာ်ဝဲဒၣ်ဖဲဖါတံၢ်န့ၣ် မညါကျီ ထီမံၤမဲာ်ကၢ်ခံကုာ်နၤဧၢ, ဝ့ၢ်တဘျီန့ၣ် ဖးပျဲၢ်ပှၤသးနၢပှၢ်ဘၣ်ဒိလံနၤဧၢ, ကိးလီၤညါသွံၣ် ပလီၤ, ဖုမ့ၢ်ဃ့တၢ်ဒီးကဲတၢ်လံ မၤပ့ၢ်အဖုဒဲး, ဝဲနၤတဖုဖုဒိၣ်ဒၣ် မ့ၢ်ဘၣ်ဃးလၢပယီၤဖုပှၢ်တဂၤအံၤဒီး, ဝဲဘၣ်ဒီးယမၤတပ့ၢ်ဘၣ်, တဘျီန့ၣ်ဖုမ့ၢ်ဃ့တၢ်ဒီးကဲ တၢ်လံ, ဘၣ်လၢအသးပှဲၤန့ၣ် ဖုဒဲးစးဂံၢ်စးဘါဒီးပှဲၤဒုးဘၣ်လံ တၢ်တဲအီၤ, ဘၣ်မနုၤဃိလဲၣ်, ပအိၣ်ဒၣ်အံၤန့ၣ် ပကဲထီၣ်ပှၤကညီဟီၣ်ခိၣ်ဖိဒ်သိးဖုတဲနၤအသိးလီၤ, အိၣ်လၢတဂၤလၢသနၢၣ်သနၢၣ်မ့ၢ်သ့န့ၣ်အိၣ်တခီ တၢ်တဲအီၤ, အါ ဖုနတဲအတဲစှၤနၤလဲၣ်ဟါ ဝါ တဘျီန့ၣ် အဝဲဆိ အဝဲထူယၤန့ၣ် တၢ်တဲအီၤ နလံၤခွါဒီးတမ့ၢ်မၤယၤကနၢၤဘၣ်, နဲဒၣ်နတၢ်သ့တၢ်ဘၣ်မနုၤဒ်လဲၣ်, ကဲ ပျးလီၤဟ့ၣ်တဝဲ, ဖုမ့ၢ်ဃ့ဒီးကွၢ်လီၤဝဲဃ့ဃ့ဃ့ ကဲမ့ၢ်န့ၣ်တမံၤမံၤမ့ၢ်မ့ၢ်ဒီး, ဖုဒုးကဂဲၤလိာ်ကွဲလီၤနၤနီတပဲာ်ဖိနၤဖုဒဲး, နတလိၣ်ဂဲၤလိာ်ကွဲဘၣ်, နမၤယၤမ့ၢ်သံန့ၣ် မၤတခီ နတလိၣ်တဲဂ့ၤအူဂ့ၤရ့မ့ၢ်ချဲးတဝဲ ပှၤတဲကတၢၢ်န့ၣ် ဖုမ့ၢ်ဃ့န့ၣ်ဘုးလီၤတၢ်လၢအထၢပူၤတမံၤနၤဧၢ, ဘုးလီၤတၢ်လၢထၢပူၤတမံၤန့ၣ် ဖးပျဲၢ်ရိးတၢ်အူတၢ်ပီန့ၣ် နံၤနူ နံၤနူဒီး ယၤဖိန့ၣ်ကွဲးလီၤဝဲဒၣ်န့ၣ်, ကွဲးလီၤတၢ်တဒုန့ၣ် သူယုၢ်ယလၢနၤဧၢ, တၢ်တဒုန့ၣ် တၢ်မၤတၢ်ဆူၣ်တအိၣ်ဘၣ်, ဒ်သိးလၢပှၤကညီမုၢ်ဆ့ၣ်မိၢ်လီၤ, တၢ်မၤဒုးနီၢ်ဒုးထဲသိးတုၤသိးဝဲ ပယီၤသရၣ်န့ၣ်အတၢ်ယလၢနၤ, ကဲ ဖုမ့ၢ်ဃ့န့ၣ်တၢ်ဒီးကဲတၢ်လံ ကဲလၢဂဲၤလိာ်ကွဲဒီးပှၤညီလၢန့ၣ်တပဲာ်ဝဲဖုဒဲး, ပှၤတဘျီန့ၣ် ဖုမ့ၢ်ဃ့တၢ်တဒုန့ၣ် လဲၤစံၣ်မၤညီတူၢ်တူၢ်န့ၣ် ပှၤသးတဖိမၤညီကြုာ် ကြုာ် ကြုာ်နၤဧၢ, ပှၤသရၣ်ပယီၤတၢ်တဒုန့ၣ် ကွၢ်ဒ်အုးအုး ကၠီထံသးလၢန့ၣ် ပြံမဲာ်တကဲလံဒီး, ဝဲ ဆၢထၢၣ်ကွၢ်တၢ်တူၢ်နၤကိာ်ပူၤအီၤဒီးအံၤန့ၣ်, ဝဲ သရၣ်ပယီၤတၢ်တဲအီၤဖဲလဲၣ်, ပှၤဟဲလူၤနၤလၢ ဆၢထၢၣ်ကွၢ်န့ၣ် လဲၤတဖိဒီး, အတၢ်ကွၢ်ဝဲသရၣ်မဲာ်သၣ်ဒ်ဂ့ၤဂ့ၤဃိနၤဧၢ, ဂ့ၤဂ့ၤဃိနီတကဲးရ့, လဲၤလဲၤဖိ တဲပီၢ်ကတၢၢ်ဒီး ဖုမ့ၢ်ဃ့တၢ်တဒုန့ၣ် ဟဲတုၤညါ လၢဟဲတုၤန့ၣ် ဖးပျဲၢ်ယါညါဖီဒံး, ဝဲသရၣ်ပယီၤန့ၣ် တၢ်လီၤထီခိၣ်ညါပူၤန့ၣ် လီၤထီခိၣ်ပူၤန့ၣ်, တၢ်မ့ၢ်ဖုမ့ၢ်ဃ့တၢ်တဒုန့ၣ် တမ့ၢ်မၤတပှၢ်ဘၣ် တၢ်ဂဲၤကျိၣ်န့ၣ် ပှၤဖဲန့ၣ် တၢ်တဲအီၤတၢ်ကနိဖဲန့ၣ် ခံထံၣ်သၢထံၣ် ခံထံၣ်သၢထံၣ် တၢ်တဒုန့ၣ် တၢ်လၢနကိးဝဲအပျံၤနၤဧၢ အပျံၤန့ၣ် တမ့ၢ်တၢ်နီတမံၤ အသ့ၣ်ညါလၢတၢ်တဒုန့ၣ် အတၢ်ကၠိဆိန့ၣ်လီၤ. ပှၤဖးပျဲၢ်ဂဲၤထၢၣ်န့ၣ် ပှၤတန့ၢ်ဘၣ် တဘျီန့ၣ် သရၣ်ပယီၤန့ၣ် ရိထီၣ်တၢ်အူတၢ်ပီန့ၣ် ထုးထီၣ်ဒီးဂ့ၢ်တဘိ, နကမၤတဘၣ်တၢ် နတမၤတဘၣ်တၢ်ဘၣ်ဧါ. ပှၤလၢန့ၣ် ပှၤဆီၣ်ပျၢတၢ်ဖးသူဒုတဒုန့ၣ် အပျၢၤက့ တကၠိဖိန့ၣ် ဖးပျဲၢ်တပျၢၤဝဲဒၣ်ဖုဖးကၠီၤတၢ်ဒုန့ၣ် အပူၤပာ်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  အထံၣ်အါ အထံၣ်အါလီၤန့ၣ် ပှၤဖုဖးကၠီၤတၢ်တဒုန့ၣ် လိၤဆါယီၢ်ဆါဆူၣ်ထီၣ်ဆူၣ်ထီၣ်လီၤလၢ ထိးဘျိထီၣ်မနၤဘျီလၢကစၢ်တူၢ်တကဲလၢၤယဲနၤ. ယၤဖိန့ၣ် ဖးပျဲၢ်ဖီၣ်ဖျ့လီၤဝဲတၢ်တဒုန့ၣ် မဲာ်သၣ်န့ၣ် ဖီၣ်လီၤကြးညါပူၤ လီၤကြးပူၤန့ၣ် ပှၤဖုမ့ၢ်ဃ့တၢ်ဒုန့ၣ် ယီၢ်လီၤညါဖီၣ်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  ခံထံၣ်သၢထံၣ်န့ၣ် ဖးပျဲၢ်ခးပညါပူၤ ဖျီညါဝူဘၣ်ဝူဘၣ်ဒီးဖဲ ပှၤတိၢ်ဒီးတၢ်က့ၤဖဲန့ၣ် ခံက့သၢက့ဒီးဝၣ်ဖဲပှၤဆိးလီၤဝဲဝၣ်ဒ့သၢန့ၣ် ကညါချီချါချီချါ တၢ်ဒုန့ၣ် တၢ်ဒုန့ၣ်ဘၣ်ဒိလံ. တဘျီန့ၣ်ပှၤ ဖုမ့ၢ်ဃ့အီၤဒီး ကွၢ်ဝဲတၢ်တဒုန့ၣ် ကလဲၤမၤသံဝဲတၢ်ဖးသူတဒုန့ၣ်ယဲလီၤ. ကဲကဲကဲဖုလံ, ပှဲၤနဘၣ်လံ ပှဲၤနဘၣ်လံဖုတဲ, နမၤတမီၢ်န့ၣ်ဘၣ်လံသၢ တလိၣ်တီၤလၢတၢ်သံတၢ်ပှၢ်ရံၣ်ဖုတဲ, မၢလဲၤဂဲၤလိာ်ကွဲဒီးအီၤဒီး နမၤတဘၣ်ဘၣ်တဘျီဒီးတၢ်န့ၣ် မ့မ့ၢ်လၢပှၤကူပှၤကညီဒီး ဘၣ်အီထံအူ ဘၣ်ထီၣ်တၢ်ဆါဟံၣ်ဖးန့ၢ်ဝဲသးဖုတဲ, ဘၣ်လံဘၣ်လံ. ပှၤသရၣ်ပယီၤန့ၣ်သးတမုာ်ဘၣ်နၤ ပှၤဖုမ့ၢ်ဃ့တၢ်တၢ်ဖျီဖုလံ, ဘၣ်လၢအသ့နၤပှဲၤဖုတဲ, မၤထီၣ်ဂံၢ်မၤထီၣ်ဘါမၤထီၣ်ကပၢၤပှဲၤဘၣ်လီၤဒီး, အါဖု, နတဲအါတဲစှၤမနုၤလဲၣ်ဟါ, တၢ်အံၤပီၣ်စးထီၣ်သးခီၣ်ထံးခီၣ်ဘိဒံးဒီး, တၢ်တဒုန့ၣ်မးတသံဒံးဒီးတၢ်တဲအီၤ, ဖုမ့ၢ်ဃ့တၢ်တဘၣ်လိၣ်သံဘၣ်ဒီးအဆၢဖျါလဲၣ်ဖုတဲ, ဟဲ, ဆၢဖျါနီတကဲးကဲးတက့ၢ်, တၢ်မံမံတမံမံန့ၣ် အိၣ်ဒံးအိၣ်ဒံးဒွဲ တဲကတၢၢ်န့ၣ် တၢ်တဲဖးပျဲၢ်ဘၢလီၤတၢ်လၢထၢပူၤန့ၣ် ထုးထီၣ်ဝဲအ့ကွဲးတက့ၢ်နၤ, အ့ကွဲးတက့ၢ်န့ၣ် သူယုၢ်န့ၣ် အိၣ်လၢတၢ်အူတၢ်ပီလံာ်မဲာ်သၣ်ဖျၢၣ်ဖးဂီၤန့ၣ်, ဖးပျဲၢ်ရိးထီၣ်ဒီးရိးထီၣ်, ရိးထီၣ်ဒီးရိးထီၣ်နၤ, ရိးဝဲနံၤနူနံၤနူဒီး ပျၢ် ပူၤလၢနဖးပျဲၢ်ကွဲးတၢ်လၢတၢ်ဖးဖီန့ၣ်, ဟဲရိးဝဲဘျါကနၤဘျံးတဘ့ၣ်နၤဧၢ ကနဲသိးဝဲပှၤကညီယံၤ ဖုပယီၤဒုးကွၢ်တၢ် ဖးပယီၤန့ၣ်ကွၢ်တၢ်, ဖးလီၤဖု, ကၠီၣ်ထံသးလၢန့ၣ်ဖုတဲ အဖု, ပှၤနတၢ်တဲအီၤတၢ်လံၤ ပှၤပှၤပှၤနတၢ်တဒုဒုးဖးပံညီဒီး ပလၢဘၣ်ဒီးတၢ်ကၠိတၢ်ကမီၤတၢ်ဘၣ်တၢ်ဖးဆူညါနၤ, ဆူဝဲဆူဝဲဖုဒုးဒၣ်, သးအိၣ်ဒၣ်လၢသးကစၢ်ဒူသးကစၢ်တဝီန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ် သးမ့ၢ်တဲလၢသူန့ၣ်ကဘၣ်သူ ယမ့ၢ်တဲလၢဝါန့ၣ်ကဘၣ်ဝါလီၤ. အဃိန့ၣ်န့ၣ် ယမ့ၢ်တဲလၢသူမ့ၢ်မၤလၢဝါ ယမ့ၢ်တဲလၢဝါမ့ၢ်မၤလၢသူန့ၣ် ယဒ်ယဖိယဖိယလံၤဆွေမျိုးသ့ၣ်ညါဘၣ် မ့ၢ်တကနၣ်ဘၣ်န့ၣ် တယၢထီၣ်ယၤဘၣ်တၢ်တဲအီၤ အိၣ် ဖုမ့ၢ်ဃ့ကနၣ်ထံဃီဃဲဃဲ အဘၣ်ဒီးသရၣ်ပယီၤတမ့ၢ်လၢပှၤဂ့ၤပှၤဝါထဲန့ၣ်တၢ်မးနၤဧၢ, ကမၤနၢၤအီၤဘၣ်ဒီးအဒ်အဖိအဖိလံၤယဲ, ပှၤတဲကတၢၢ်လီၤဒီး ဖုမ့ၢ်ဃ့န့ၣ် ကွၢ်ဝဲတၢ်ဖးသူတဒုန့ၣ် ကဲဖုလံ, ကဲကျးခိၣ်ကျဲ, တဘျီန့ၣ် ပှၤဘျါကနၤဖဲန့ၣ် ဟဲယူၤလီၤကၠိအီၤလံနၤ, ဟဲယူၤလီၤကၠိညါဖဲန့ၣ် ခံထံထံသၢထံထံနၤဧၢ, ပှၤမ့ၢ်ဘၣ်ဃးလၢပကတဲမး အဝဲဒၣ် တၢ်ဖးသူဒုန့ၣ် မၤတချုးနီတထံၣ်နၤ, တၢ်နီၣ်ဖးဒိၣ်ဖးထီအံၤဒီး မ့ၢ်ဘၣ်ဃးလၢဘျါတဘ့ၣ်န့ၣ် တၢ်မၤဒ်ဘျီဒုမနုၤဒီး ပှၤဖီတတုၤတၢ်ဖးဖီနၤ, ပှၤတၢ်ဒုန့ၣ် တၢ်ဘၣ်ဒိနၤ, ဖုမ့ၢ်ဃ့ကွၢ်ဃီအါလိညါလၢၤဘၣ်, ဖုမ့ၢ်ဃ့ရိးတၢ်အူတၢ်ပီခံထံသၢထံကိးက့ၤလီၤတၢ်ဟဲက့ၤလီၤတဲဖဲမညါန့ၣ်တၢ်အဖိတဒု, ဖုမ့ၢ်ဃ့န့ၣ်ဘံထီၣ်ဝဲဒီးလုၢ်ဝါန့ၣ် ခံထံသၢထံတပူၤန့ၣ်အထၢၣ်ပူၤန့ၣ် ဝဲသရၣ်ပယီၤဒုးပာ်ဒိၣ်သးန့ၣ် ဖးလီၤဖု, နပျံၤစီၤတၢ်လံဧါ, ဖးလီၤ, နတၢ်တသံဒံးဒီးနကိးက့ၤအီၤလံ, အါ ပှၤဖုလံ ဘၣ်ဒီးဖုမၤတၢ်တပ့ၢ်လၢၤဘၣ်နၤဖုတဲ, ပှၤနတၢ်တပ့ၢ်ဆူၣ်ရၤလ့ၣ်ဒီး, အါ ဆူၣ်ဝဲဆူၣ်ဝဲတဝဲဒၣ်, ကဲ ပဲာ်ထီၣ်ထီၣ်တဝဲဒၣ်, ဒ်လဲၣ်ဒ်လဲၣ် ဟဲဘၣ်လံဒုး မ့ၢ်က့ၤခီလီဒ်က့ၤတမုာ်ဘၣ်, သုခံအီၤဒ်သုကဘၣ်လွဲၤတဂၤ, မ့ၢ်တလွဲၤနီတဂၤဒီး ယတက့ၤဘၣ်တဝဲဖု အိၣ်နၤ တၢ်ပိာ်ခွါန့ၣ် သရၣ်ပှၤကညီကွၢ်တၢ်ဖဲလဲၣ်ဒိၣ်ဖု, တၢ်န့ၣ်ပျဲလၢစဲးပူၤအသးနၤ, အါ ပျဲဘၣ်ပျဲဘၣ်န့ၣ် နန့ၣ်လီၤမိၢ်သုအိၣ်လၢတၢ်ချၢန့ၣ်, တမ့ၢ်နမၤယၤကနၢၤဘၣ်, ပှၤဖုမ့ၢ်ဃ့န့ၣ်ဘူးလီၤတၢ်လၢအထၢၣ်ဝဲထုးဒီးတၢ်တမံၤနၤ, ထုးဒီးတၢ်တမံၤန့ၣ် မနုၤလဲၣ်မနုၤလီၤသ့ၣ်ညါဘၣ် ဒ်သိးပှၤတ့ဝဲဒၣ်လၢတၢ်ဘ့ၣ်တမံၤမံၤ တၢ်မၤဒီးအ့ကွဲးဒီးမူမူနီၢ်နီၢ်လီၤ. တဘျီန့ၣ် ဖးပျဲၢ်ရိးထီၣ်ဝဲတၢ်အူတၢ်ပီန့ၣ် ကွံာ်ထီၣ်လၢ တၢ်ပာ်ဖီန့ၣ် တၢ်လဲၤမညါသူ, လဲၤသူတခါန့ၣ် သရၣ်ပှၤကညီန့ၣ် ကွၢ်မ့ၢ်မတၤဒုတမံၤလဲၣ်, အိၣ်ဒီးအဒံးဖိမနၤဖိဘျီ တုၤမ့ၢ်ခီၣ်မဲာ်ဒီး မ့ၢ်မတၤဒုတမံၤန့ၣ် ကွၢ်တယာ်တဘၣ်နၤ, တတိၢ်ဖိန့ၣ် လၢတၢ်ဖးဖီန့ၣ် တၢ်ပျၢၤညါသီညါဖုဖး ဖုဖးသီညါကွၢ် ကွၢ်, တၢ်ဘျါနာ်က့သ့ၣ်ဒီး တုၤမ့ၢ်ခီၣ်မဲာ်တဒ်သိးလၢထိၣ်ဖဲန့ၣ်တဘ့ၣ်ဘၣ်နၤ, တဲမုၢ်နၤတၢ်ခံးန့ၣ် ကွၢ်ဒီးဖျါဖျါတဖျါဖျါဒီး သရၣ်ပှၤကညီတဲအဖျီဖု, ဒီးမတၤဒုတမ့ၢ်ဒီးထိၣ်ဘ့ၣ်န့ၣ်ဒိၣ်တၢ်လဲၣ်တဲဝဲဒၣ် အပှၤထိၣ်ဘ့ၣ်ဒိၣ်ဝဲသ့ၣ် ခိၣ်သၣ်ဃံန့ၣ်လၢလီၤကတၢ်ဖုတဲ, မ့ၢ်တုၤမ့ၢ်ခီၣ်မဲာ်န့ၣ် လဲၤကြီကြၢ်တၢ်တဘ့ၣ်, ဝ့ၢ်, တဲထိၣ်က့အိၣ်ယီၤဖု, အအိၣ်ဝဲသ့ၣ် ဘၣ်ဃးထိၣ်ဒ်တကလုာ်န့ၣ် ဒ်သိးလၢအိၣ်ဒ်လၢရၤပူၤန့ၣ်, ဒ်သိးပှၤမ့ၢ်သံန့ၣ် အဝဲသ့ၣ်န့ၣ် ဟဲက့ၤကွဲဝဲပှၤဝံပှၤကလၤမး ထိၣ်သ့ၣ်ရဲၣ်ထိၣ်နဲၣ်ကျဲဖုတဲ, ဘျီန့ၣ် ပှၤရိးတၢ်အူတၢ်ပီလံ, ဖုမ့ၢ်ဃ့န့ၣ်ရိးထီၣ်တၢ်အူတၢ်ပီန့ၣ် နံၤနူနံၤနူန့ၣ် တဘျီန့ၣ်သရၣ်ပယီၤန့ၣ်န့ၣ် ပှၤတၢ်တဘ့ၣ်န့ၣ်ပလၢၢ်ဘၣ်ဝဲဆူၣ်နၤဧၢ, ပှၤဖးပျၢၢ်ရိးဆူၣ်ဒီးလံ, လၢရိးဆူၣ်န့ၣ် ပှၤတၢ်ဒွဲခံဘ့ၣ်န့ၣ် တပလၢၢ်လၢတၢ်ဖးဖီန့ၣ် မံၤနၤကၠီယၤကၠီနၤဖျးယၤဖျးဒီးဖဲန့ၣ် နကွၢ်ဒီးဂ့ၤနၤဧၢ, သီညါခဲန့ၣ် ဖူဖးဖူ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 န့ၣ်ကွၢ်, ဖူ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 ကွၢ်ဝဲန့ၣ် ပှၤဖဲတၢ်ခိတၢ်ဃၢၤဖဲတၢ်သွၣ်ခိၣ်ဒီးတကံၤဖိသီၣ်ဂီၤဖိန့ၣ် အိၣ်ညါဘှ့ၣ်ပြးကျါနၤ တၢ်ဖိတၢ်လံၤတၢ်ဖိဃၣ်မနၤဃၣ်ကိးသီၣ်တဘူၣ်လၢၤဒီး ပှၤတပျၢၢ် တပျၢၢ်တပျၢၢ်ဝဲန့ၣ် ယဲၢ်ဖိန့ၣ် တဘျီန့ၣ်တၢ်တဲဝဲဒၣ် ပှၤဘျါကၣ်နါဘ့ၣ်န့ၣ်လီၤတၢ်ညါဘၣ်အိၣ်, ပှၤလီၤတဲာ်အပူၤန့ၣ် တပျၢၢ်ဒဲညါပူၤဖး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 နၤဧၢ, ပှၤလၢပူၤဖးပူၤဖးလီၤန့ၣ် ပှၤမ့ၢ်ဘၣ်ဃးလၢဖုမ့ၢ်ဃဲတၢ်တဘ့ၣ်န့ၣ် ဟဲယံၤလီၤဝူန့ၣ် ကၠီလီၤညါကၠီ ကၠီလီၤကၠီန့ၣ် ဒီးစုမဲာ်ဖးထီ ဖးပျၢၢ်ကၠီလီၤဖဲကိးဝဲဒၣ် ပကတဲမးဒ့ဆ့န့ၣ် ဖးပျၢၢ်ထုးဒ်ကွၢ် ဒ့ဆ့ညါနၤ ဒ့ဆ့ညါလီၤဒီး မ့ၢ်ဘၣ်ဃးလၢဖုဖါတံၢ်ပယီၤန့ၣ် အတၢ်ဖးသူလၢ တၢ်ခးပၢၤတၢ်ဖျိးဒီးဒုန့ၣ် အိၣ်လၢတၢ်ချၢန့ၣ် ကွၢ်တၢ်ကလံၤကျါ ကလံၤကျါနၤဧၢ, ကွၢ်တၢ်ဒ်မဲာ်ချံကျိၣ်လီၤကိာ်ပူၤအီၣ်နၤဧၢ, ဘၣ်ဒီးကဆိကမိၣ်သးဝံၤဘၣ်ဒီးဖုသရၣ်ဖးဒိၣ်တဂၤဒီး တမ့ၢ်ညီပှၤကညီလၢကလီကလးဘၣ်, သးသရၣ်ဒ်မၤတပ့ၢ်ဘၣ်န့ၣ် သ့ၣ်ညါဘၣ်က့ၤ, လဲၤမၤစိာ်ဘူၣ်ဘၣ် တမ့ၢ်နတၢ်ဟူးတၢ်ဂဲၤဒီးဝဲန့ၣ်, ကွၢ်ဖဲန့ၣ်ခံထံၣ်သၢထံၣ်န့ၣ် တၢ်တဲဝဲဒၣ် ပှၢ်ဖုမ့ၢ်ဃ့အတၢ်တဘ့ၣ်န့ၣ် ခိၣ်သၣ်ဃံလီၤကတၢၢ် ဖးပျဲၢ်ဖျးလီၤဖဲသးနၢ်ပှၢ်အဃိန့ၣ် ပှၢ်ပှ့ၤကဖုဖျိးအဃိန့ၣ် အီၣ်ဂ့ၤဖဲန့ၣ် တပျၢ်ဖိန့ၣ် တၢ်လီၤမၢ်ကၠီ လီၤမၢ်န့ၣ် ပှၢ်ပယီၤဖုပှၢ်န့ၣ် လီၤဃံထံးခံညါထၢနၤဧၢ, အ့ဟ့, ဝဲဖု, ပှၢ်တၢ်ဘ့ၣ်ဆိတၢ်လဲၣ်နၤ, ကဝဲသၢတၢ်လံ, ဖလီၤ, အိၣ်ဒံးတၢ်ဂ့ၤတၢ်ဝါ, ပှဲၤဘၣ်လံဧါ, ဘၣ်ဘၣ် ဘၣ်ဘၣ် အိၣ်ဒံး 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 ဒီဒူၣ်ဒံးဖုတဝဲ, နသူၣ်ခုသးခုဒံးဒုးကဲထီၣ်ဝဲလဲၣ်ဖုတဝဲ တဲကတၢၢ်န့ၣ် ဖးပျဲၢ်ဘၣ်ကတၢၢ်လၢအထၢၣ်ပူၤတၢ်လံ, ဘၣ်ဒီးန့ၣ် တၢ်တဲဝဲဒၣ်ထုးထီၣ်ဝဲလၢပျံၤတကုာ်နၤ, ပျံၤတကုာ်န့ၣ် ကဘၣ်တထါဖိယံၤ, ပှၢ်ပျံၤတကုာ်န့ၣ် တၢ်တမ့ၢ်ဒ်သိးပျံၤမုၢ်ဆ့ၣ်မုၢ်ဂီၤဘၣ်, အကဲဒၣ်လၢပှၤစၢၢ်သံလီၤဘၣ်ကိးအပျံၤတဘိန့ၣ်, အဝဲဟံးနုာ်န့ၣ် အဝဲမၤဝဲလၢတၢ်အူတၢ်ပီန့ၣ် မၤပှၤန့ၣ် ပှၢ်ပျံၤတဘိန့ၣ်လၢ ပှၢ်အံးကွဲးတၢ်အူတၢ်ပီဒီတဘ့ၣ်နၤ, အံးကွဲးတၢ်အူတၢ်ပီဒီတဘိနၤ တဘျီန့ၣ် သရၣ်ပယီၤန့ၣ် တၢ်တဲဖးပျဲၢ်ရိးတၢ်အူတၢ်ပီန့ၣ် နံၣ်နူနံၣ်နူတပျၢ်ဖိန့ၣ် ဖးပျဲၢ်ကွဲးဒုး ဘၣ်လၢဂုၢ်သီဘျီတဘိနၤ, ဂုၢ်သီဘျီတဘိန့ၣ် တပြံဂုၢ်သီဘျီအံၤဘၣ် ကနဲသိး ခီၣ်ကံၣ်ဒုၣ် ခီၣ်ဒုၣ်သၣ်မးနီၤ အဝဲဒၣ် ခီၣ်ဒ့ကိး ခီၣ်ဒုၣ် အဝဲဒၣ် ခီၣ်ဒုၣ်သၣ်တခါန့ၣ် တမ့ၢ်ခီၣ်ကံၣ်ဒုၣ်ဘၣ်, ဝဲတဘိဒီးတဖုၣ်ဘၣ် ကဘၣ်ဝဲတချံဘျဲၣ်ဘျဲၣ်ဘိဒီးခံချံန့ၣ် တၢ်ကၠီထီၣ်ကီးဒီးတဖုၣ်ဘၣ်နၤဧၢ, ဖုဖးကၠီကွၢ်ဒၣ် ပှၤနီၤ, မ့ၢ်ဘၣ်ဃးလၢတၢ်လံၤပယီၤဖိတဂၤဒီး တၢ်အူတၢ်ပီဒီးဖးဆူညါမး တၢ်အံၤမ့ၢ်သူဝဲလၢကျဲဂ့ၤကျဲဘၣ်ဒီးကကဲဘျုးကဲဖှိၣ်ဃးဃ့နၤတၢ်အံၤ, ဝဲနၤတၢ်လံၤ, ဝဲနမၤဂုၢ်သီဘျီဘိဒိၣ်တၢ်လဲၣ်နၤဖုတဲ, ဒိၣ်ဝဲသ့ ဒိၣ်ဝဲသ့ဖုတဝဲဒၣ်, ဒီးတၢ်လံၤဒီးတၢ်န့ၣ် မံၤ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 ဒီး ပှၤနီၤ, နတၢ်အူတၢ်ပီဒီး ဖုမ့ၢ်ဘၣ်တဲလၢတၢ်ကတိၤလၢာ်ဒီး ဖုဖးပတြၢၤညါ တၢ်အူတၢ်ပီဖးဆူညါ, အဃိန့ၣ်မ့ၢ်သူလၢကျဲဂ့ၤကျဲဘၣ်ဒီးအဘျုးအဖှိၣ်ကထီၣ်ဃးဃ့နၤဖုတဲ, ဖုဖုဖု, နတဲအါတဲကရံနပဲာ်ငဲပဲာ်ငဲပဲာ်ငဲဒီယုၢ်ဖဲလဲၣ်ဟါ, ယဲယတၢ်တဲပိၢ်တၢ်တဲအါတအါဘၣ်နီၤ ယမၤလၢဂံၢ်ဘါလၢလဲၤလီၤ တၢ်တဲအါတဲကရံတဝဲ တဲကတၢၢ်န့ၣ် ကွၢ်လီၤဂုၢ်သီဘျီန့ၣ် ဖးပျဲၢ်ရိးတၢ်အူတၢ်ပီနံၤနူနံၤနူန့ၣ်, ပှၤတၢ်ဟဲတဖိလံနၤ, ဟဲတဖိန့ၣ် ဟဲလူၤလၢ ဖုဝဲဒၣ်ဖုမ့ၢ်ဃ့အိၣ်နၤဧၢ, ပှၤသရၣ်ပှၤကညီန့ၣ် ကၠုၢ်နီၣ်က့ၤခံတတုၤလၢၤ ဖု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 ဝဲ, ကိၢ်ရ့ၣ်ကိၢ်ရ့ၣ်တၢ်တဲအီၤတၢ်လံၤ, ပှၤတဲကတၢၢ်န့ၣ် ဂုၢ်သီဘျီဘိန့ၣ် ဟဲတတုၤဒီး ပှၤလီၤကတၢ်ဖးဂီၤခိၣ်မုၢ်တဘ့ၣ်န့ၣ် ပှၤတၢ်အစုခီၣ်ဒီး အစုခီၣ်လဲၣ် မ့ၢ်ဘၣ်ဃးလၢခီၣ်မဲာ်ဒီးလၢလံာ်ကြီကြးဒီး ဖးပျဲၢ်ကဝီၤလီၤဖဲဂုၢ်သီဘျီတဘိန့ၣ် ပျိၢ်ခိၣ်န့ၣ် ပှၤဂုၢ်သီဘျီဘိန့ၣ် ဖုမၤစၢၤဖုဒီး တကၠိဖိန့ၣ် ကွၢ်လီၤဒုၣ်ဒါအိၣ်လၢတဘ့ၣ်ဒံးနၤဧၢ, တကၠိဖိန့ၣ် လူၤဖျးလံနၤ, လူၤဖျးန့ၣ်တၢ်တဲဒၣ် ပှၤလၢန့ၣ်တပျၢၤဒ်န့ၣ် ခံထံၣ်သၢထံၣ်ညိလၢန့ၣ်ဆဲးလၢန့ၣ်ဆဲး, တကၠိဘၣ်တပဲာ်ပဲာ်န့ၣ် ကၠီဝဲဒၣ်ကပၤန့ၣ် ပှၤအတၢ်ညၣ်ဖျိပမ့ၢ်န့ၣ်တဆူ လဲၤမၤတလိၣ်နၤ ပှၤဂုၢ်တဘိန့ၣ် ပျိၢ်ဒီးတၢ်တဲလီၤဃးဒီးပှံၢ်ထီၣ်တၢ်နၤဧၢ, ပှၤပျိၢ်ခိၣ်ဒီးညၣ်ဖျိဖဲန့ၣ်လိၣ်န့ၣ် ပှံၢ်ထီၣ်တၢ်န့ၣ် ပှၤသးတဖိမညါဃူ ဃူ ဃူခးဝဲဒၣ်ဒီးအစုန့ၣ် အိၣ်ခံထံၣ်သၢထံၣ်ဒီးတၢ်တဘၣ်ဘၣ်နၤ, မ့ၢ်ဘူးကဘၣ်န့ၣ် တၢ်တပဒီထီၣ်လၢဒ့ဆ့န့ၣ် တဘၣ်ဒီး တကၠိဖိန့ၣ် ပှၤငၢၤလၢန့ၣ် တဘ့ၣ်နာ်ကသ့ၣ်ဒ်ဟ့ၣ်ဆူလဲၣ် တၢ်ထိၣ်ဒီးဂုၢ်ဒုၣ်ဒုၣ်ဒါလီၤဒီး ယၤဖိန့ၣ် ဂုၢ်သီဘျီတဘိန့ၣ် မၤဝဲဒၣ်လီၤကတၢ်ဖးဂီၤခိၣ်ဘ့ၣ်န့ၣ် မၤတၢ်န့ၣ် လီၤကတၢ်ဖးဂီၤခိၣ်န့ၣ် ဖီၣ်ဖဲကိးကၢၢ်ထဲန့ၣ် ဖးပျဲၢ်ဖိဒ်လံ အဝဲဒၣ်ကမီၤကျီနၤ ဖးပျဲၢ်ထုးဒ်ဘ့ၣ်လံၤမနၤလံၤဖဲန့ၣ် ဃ့ တဘျီန့ၣ်ဂုၢ်ဘိန့ၣ် လီၤထီခိၣ်ပူၤ သးမၤကူနံၤ ကူနံၤ ကူနံၤ တဘျီန့ၣ် ပှၤဖုဖးဂီၤတၢ်တဘ့ၣ်န့ၣ် ဖုဖးကၠီတၢ်တဘ့ၣ်န့ၣ် ဖးပျဲၢ်ဖျးညါဖျး ကျး ကျး က့န့ၣ် ခံထံၣ်သၢထံၣ်န့ၣ် ပှၤဝဲတၢ်တဘ့ၣ်န့ၣ်သံ နတုၤလၢသံဘျီဒီး ပှၤပယီၤဖုပှၢ်န့ၣ် တဟ့ၣ်ဆူဘၣ်နၤဧၢ, ပယီၤဖုပှၢ်တဲဝဲဒၣ် အါ ပပပပဖုဧၢ, နတၢ်အုၣ်တၢ်ပီသ့ၣ်ဖးဆူညါမၢ ခီၣ်တ့ၢ်ခီၣ်ဘိဝါ ဆိကမိၣ်သးလၢကလီကလးလီၤဒီး မ့ၢ်နတရူးသရၣ်က့ လဲၤန့ၢ်ဒီးက့ဖဲလဲၣ်ဖုတဲဝဲ ဖုမ့ၢ်ဃ့တၢ်တဲအီၤလိၣ်ကးလၢသရူးသရၣ်ဝဲလဲၣ်, ကးဖဲဖုဘၣ်လံ ကးဖဲဖုဘၣ်လံ, သရူးသရၣ်န့ၣ် အပတီၢ်ထီတၢ်မး နန့ၣ်ပတီၢ်တတုၤဘၣ်လၢသံနကယၢၤထီၣ်မံၤန့ၣ်, သံကွၢ်ဖဲသးဘၣ်လံတဲဝဲ, ဒီးဖု, နၤတဂၤအံၤဒီး ပှၤမ့ၢ်ကးထီၣ်နၤန့ၣ် ပှၢ်နပာ်ဒိၣ်သးယဲန့ၣ်နၤ, ပာ်ဒိၣ်သးဝဲလဲၣ်တၢ်လံ မံမံမ့မ့ၢ်ပှဲၤဘၣ်လံအဖုတဲ, ဟ့ၣ်နၤတၢ်ခွဲးတၢ်ယာ်ဒ်တဘျုးဘျီလံမး, တဘျုးဘျီနာ်က့သ့ၣ်ဒ်ကဲထီၣ်ဝဲလဲၣ်တဲဖု, တမံၤမံၤမ့မ့ၢ်ဒီး တဲကတၢၢ်န့ၣ်ဖးပျဲၢ်ဘၣ်လီၤတၢ်လၢထၢၣ်ပူၤန့ၣ်, ရိးတၢ်အူတၢ်ပီနံၤနူနံၤနူဖးပျဲၢ်ကိးဝံၤလီၤန့ၣ်နၤ, လၢကွံာ်လီၤန့ၣ် ကဲထီၣ်ဘီသိၣ်ပာ်ဒိၣ်ဒုးတပြံၤဘၣ်, ဝါ, ဘီသိၣ်တဒုန့ၣ်မဲာ်သးချံမၤဂီၤဟူနၤ ဖုမ့ၢ်ဃ့ကွၢ်လီၤဃဲးဃဲး ဒၣ်ဝဲဒၣ်ဝဲ ဖုမ့ၢ်ဃ့တဲအါတဲကဲလီၤဘၣ်, ကိးက့ၤဝဲဒၣ် တၢ်တဘ့ၣ်န့ၣ်ဝံၤလီၤဒီး အတၢ်ဟဲက့ၤတုၤလီၤဒီးကဲထီၣ်က့ၤ တၢ်ဖံးတၢ်ညၣ်ဖဲန့ၣ်တက့ၢ်န့ၣ် ပှ့ၤနီၣ်ဖဲထၢၣ်ပူၤဃဲး, တက့ၢ်န့ၣ် တမ့ၢ်လဲၣ်ထဲန့ၣ်တၢ်ဘၣ် ကနဲသးစုန့ၣ်သၢဒုလွံၢ်ဒုအံၤလီၤတၢ်န့ၣ်, ပာ်လၢလီၢ်ဘၣ်အံၤလီၤ ဘၣ်ဒီးထၢၣ်တဖျၢၣ်န့ၣ် ပူၤဒ်တၢ်ဂ့ၤတၢ်ဝါလဲၤလဲၤယီၤနၤ, တဘျီန့ၣ် ဖုမ့ၢ်ဃ့န့ၣ် ဘၣ်လီၤတၢ်လၢထၢၣ်ပူၤန့ၣ် ထုးထီၣ်ဝဲတၢ်ဖိပနၢ်ဂီၤဖိတဒု ဝါ, ဖးပျဲၢ်ရိးတၢ်အူတၢ်ပီဝံၤန့ၣ် ကိးဝံၤလီၤဖဲတၢ်မဲာ်ညါန့ၣ် ပှၢ်ပနၢ်တဒုန့ၣ် သိကြံ, မ့ၢ်မဲာ်သၣ်ချံဒုဂီၤဃုအံၤလီၤ, ဂီၤဃုန့ၣ် ပှၢ်မဲာ်ပၢ်ခိၣ်န့ၣ် တၢ်တွဲန့ၣ်အ့ကွဲး အကပၤန့ၣ်အ့ကွဲး လၢမဲာ်သၣ်ဖျၢၣ်ဂီၤဃု ကစၢ်ဒုးသိကြံဒီဒုလီၤ, ပှၢ်မ့ၢ်ဘၣ်ဃးလၢအနၢၤခ့ပၤန့ၣ်ဒီးတခွဲးဒဲးနၤ တပၤဒီးဘိၣ်ကိၣ်ဒီချံညါဒီး, တၢ်အူတၢ်ပီကၠိကမီၤယဲန့ၣ် ပနၢ်န့ၣ်ဒိၣ်လီၤဆီယံလီၤ ဝါ, တပျၢ်ဖိန့ၣ် ဘီသိၣ်တဒုန့ၣ် ဟဲတဖိလံ, လၢဘီသိၣ်ဒုန့ၣ်တဖိန့ၣ် ပနၢ်ဒုန့ၣ် လဲၤကံတူကျိတူကျိဆီလီၤခိၣ်န့ၣ် ပှၢ်လၢကခွဲးနၤ, လၢခွဲးန့ၣ် ခွဲးတချုးခွဲးတဘၣ်နၤဧၢ, ဘီသိၣ်ဒုန့ၣ် ဒၣ်ဖျဲၣ်ဒၣ်ဆှါက့ၤ, ပလဲၤသးဖဲတၢ်ကတီၢ်ထံးန့ၣ် ဖးပျဲၢ်ဂီၤဒၣ်က့ၤန့ၣ် ဒဲဝဲဒ်န့ၣ်, ဝါပနၢ်န့ၣ် ကပၤန့ၣ် ပှၢ်, ဘီသိၣ်ဆူမဲာ်လီၢ်န့ၣ် အိၣ်ဖဲန့ၣ်တကျိၤခံကျိၤနၤဧၢ ပှၢ်တၢ်သွံၣ်လီၤညီဂီၤဂီၤဂီၤ ပှၢ်ပနၢ်ဒုန့ၣ် ကိးပသူမးယဲနၤ, ပှၢ်ဘၣ်မနုၤဃိလဲၣ် ဘီသိၣ်တဒုဒီးတၢ်ဖးဆူညါ, တဘျီန့ၣ် တၢ်တဲဝဲဒၣ် ပှၢ်ပနၢ်ဒုန့ၣ် ဃၣ်ကဒီးလီၢ်ခံန့ၣ်, ဃၣ်ကဒီးလီၢ်ခံန့ၣ် ဒီးတၢ်တဒုဒီးတၢ်ကွၢ်ပသ့ၣ်ထံးသးကပၤထံး, ပှၢ်တကၠီဘိန့ၣ် ဟဲကံတဖိလံနၤဧၢ, ဟဲကံတဖိန့ၣ် ကဘျၢနၤဧၢ, ဘျၢန့ၣ် ပှၢ်ဘီသိၣ်န့ၣ် အဝဲပလဲၤသးတၢ်ကပၤနၤ, လၢကပလဲၤသးတၢ်တပၤန့ၣ် ပှၤကစၢ်န့ၣ်က့ၤခွဲးခိၣ်ခံအီၤဒ် ဘၣ်ဒီးဖဲဘီသိၣ်န့ၣ် ကပၤန့ၣ် ဘၣ်ဝံၤန့ၣ် တၢ်န့ၣ်တဘၣ်လၢအနၢၤခိၣ်ကၠီတက့ၢ်ဘၣ်, ဘၣ်ဖဲကပၤထဲန့ၣ်ဖူန့ၣ်, ပှၢ်ဘီသိၣ်န့ၣ် ဖျိးညါဖျိမုၢ်ကျိမုၢ်ဘၣ်ဝံၤ, ပှၢ်ဘၣ်ဝံၤန့ၣ် ဘၣ်ကၠီနီတမံၤဒၣ်န့ၣ်, ဆၢထၢၣ်ဒီးလံနၤ, ဆၢထၢၣ်န့ၣ် ပှၢ်တပျုာ်ဝဲခိၣ်သးဃံန့ၣ် ဟီၣ်ခိၣ်ကမူၣ်ခုၣ်မနၤခုၣ်နၤဧၢ, တပျၢ်ဖိန့ၣ် ဟဲကံတဖိလံနၤ ဘီသိၣ်ဒု, ဟဲကံတဖိန့ၣ် ပှၢ်ခံဒုန့ၣ် တၢ်တဲပှၢ်ဒီးအ့ၣ်ဒီးကွၢ်ဒီးပှီၤဒီးဘျၢၣ်ဒီးခွဲးဖဲန့ၣ် ဘၣ်ဂီၢ်ပြးနၤဖဲန့ၣ် ဝဲဖဲန့ၣ်သီၣ်ညါကျူကျူကျါကျါ ကျူကျူကျါကျါ ဖဲတၢ်ခိၣ်တၢ်ဃၢၤန့ၣ်, ဝဲမ့ၢ်ဘၣ်ဃးလၢနီၢ်ဆံၣ်ဖိကွံာ်ဧါ နီၢ်မနုၤလဲၣ်သ့ၣ်ညါဖဲန့ၣ် ဘျ့ၣ်လၢကၠီ, တၢ်မၤလၢပှၤပူၤလၢပှၤခူၣ်လီၤဝဲဘၢဘၢတဘၢဘၢန့ၣ် ပှၤပူၤသ့ၣ်တဖၣ်န့ၣ် တၢ်တဲဝဲဒၣ်ဟီၣ်ခိၣ်ညၣ်ဖျိမနၤဖျိဖျါထီၣ်လၢဃံအကွဲအိၣ်ဒီးတနၢၤနီၤဧၢ, တနီၤနီၤဒီးပှၤထီဒီးပှၤလိသ့ၣ်န့ၣ် တပၢၤနီၣ်ဒိအမ့ၢ်ပှၤလဲၤပာ်လၢဆ့ကူဆ့ကၤအိၣ်ဒီးတနီၤယဲန့ၣ် ဖဲန့ၣ် ပှၤခံဒုန့ၣ် ခံခူၣ်တပှၢ်တၢၢ်န့ၣ်, တပၢၤနီၣ်ဒိဖျိညါကျိတိကျါတၢ် ဖဲန့ၣ်ဆ့ကူဆ့ကၤသီၣ်ညါကူကူကွၢ်ကွၢ်ကလါနၤဖဲန့ၣ်, တၢ်ထါန့ၣ် တမ့ၢ်လၢတၢ်ခံဒုန့ၣ် ဆ့ကူဆ့ကၤဘၣ်နီၤ, အကဲလၢပှၤသံလၢပှၤဟဲပာ်လီၤဒၣ်ပှၤကိးဒၣ်ပှၤထီပှၤလိန့ၣ် တနီၤနီၤကနၢ်ပၢၢ်နၤ, တၢ်မၤဖိသၣ်လၢဒိလၢခံသ့ၣ်တဖၣ်ဒီး တနၢ်ပၢၢ်အီၤဒီးသုကးလၢသုမိၢ်သုပၢ်န့ၣ်နီၤ, ပှၤနီၤတၢ်တဲဝဲဘီသိၣ်ဒီး အဝဲဒၣ်ပနၢ်ခံဒုန့ၣ် တၢ်တဲဝဲဒၣ်ဘျၢတဘျၢ ခွဲးခွါဒီးခွဲးခွါ လူၤအ့ၣ်လူၤကျါဘၣ်ဒိဒုဘၣ်ဒိခံခီယၢ်ပၤနၤဧၢ, ပှၤမ့ၢ်ဘၣ်ဃးလၢသရၣ်ဖးပယီၤဒီး ဆ့ၣ်နီၤတဝးကံၣ်တခီလံနၤဘျီညါ, ကမၤဝဲတပှၢ်တၢၢ်တုၤလၢပှၤပနၢ်တဒုန့ၣ်သံဒၣ်, ပှၤတၢ်တဲဝဲဒၣ်ပှၤပျဲၢ်ရိးဒ့ယံာ်ဒ့ဆူၣ်ထီၣ် ဒ့ယံာ်ဒ့ဆူၣ်န့ၣ်ဂ့ၤ အဘီသိၣ်တဒုန့ၣ် မၤဝဲဒၣ်ပနၢ်တဒုန့ၣ် တန့ၢ်နီတဘျီဘျီနၤ ပှၤဖးပျဲၢ်ပှံၢ်ထီၣ်ပၠးတၢ်နၤဧၢ, ပှၤဖဲန့ၣ်ပှံၢ်ထီၣ်ပၠးခီခီ, တၢ်မၤမ့မ့ၢ်ဒ်သိးလၢသရၣ်ပှၤကညီန့ၣ် ကွၢ်ဃီၤဝဲဘျါ ဘၣ်ဒီးဒီး မ့ၢ်ဘၣ်ဃးလၢသရၣ်ပယီၤဒီး မၤတၢ်သးဖုအတနၢၤဘၣ်နၤဧၢ, မ့မ့ၢ်ဒ်သိးလၢသရၣ်ပှၤကညီန့ၣ် မ့ၢ်သူၣ်က့ၣ်သးက့ၣ် သရၣ်ပယီၤသးဝဲဒၣ်တဒ်လီၤတီၢ်ညါန့ၣ် လၢယါဘၣ်ကီးကျဲခံဒီးသ့ၣ် ကၢၤနီၣ်က့သ့ၣ်ဒ်လၢာ်တၢ်ဟီနၤတၢ်န့ၣ်, တၢ်မၤဒ်ဝဲ သ့ၣ်ညါဒီးဖုမ့ၢ်ဃ့န့ၣ် မၤဝဲနၢၤပာ်လီၤတံၢ်လံမး တဘျီန့ၣ် သရၣ်ပယီၤန့ၣ် ပှၤက့န့ၣ် တၢ်တပျုၤတပျုၤတဖျၢၣ်ဖိန့ၣ် အဘီသိၣ်န့ၣ် စံၣ်ညါတူၢ်ကျဲ တူၢ်ကျဲ တူၢ်ကျဲစုဆါလံ, ပှၤပနၢ်ဒုနီၣ်က့သ့ၣ်လိၤဒ်သွံၣ်လီၤပှီၤယုၢ်လီၤနၤတၢ်တဲဝဲဒၣ်, ဘၣ်ဒိဒုဘၣ်ဒိယုၢ်လီၤ ခံခီယၢ်ပၤန့ၣ်, ပှၤတပျုၤဒီးဖဲန့ၣ်တဖျၢၣ်ဖိန့ၣ် ပှၤဘီသိၣ်န့ၣ်တဒ်လီၤတိၢ်န့ၣ်, ပှၤပနၢ်န့ၣ်ခိးဝဲဒၣ်ဒ်န့ၣ် ဖျီတၢ်ဖးဖီန့ၣ် လၢကလီၤတဲာ်ပီတုၤလၢကီၢ်လၤဒ့ဒီးဂဲၤဆၢထၢၣ်တချုးဒီး ပနၢ်ဒုန့ၣ် အဘျၢၣ်ညါဝူဖူန့ၣ် ဘၣ်ဒီးသ့ၣ်ဖဲန့ၣ်ထူ သ့ၣ်ဖးဒိၣ်ဖဲန့ၣ်တခိၣ်န့ၣ်, ပှၤဘၣ်ဒီးသ့ၣ်ဖးဒိၣ်ဖဲန့ၣ်တခိၣ်န့ၣ် ဂဲၤထၢၣ်တချုးဒီး တကၠီဖိန့ၣ် တၢ်ဟဲဘျၢၣ်တၢ်အံၣ်ဝဲခိၣ်သၣ်ဃံန့ၣ် တၢ်သီၣ်ညါခြီဖြး ဒ်သိးတၢ်သဲဖးမနုၤသဲဖးန့ၣ် ဘီသိၣ်ဒုန့ၣ် ခ လီၤအီၣ်ညါလီၤဃံညါ ပရိ လၢလီၤဃံညါပရိန့ၣ် ပှၤတၢ်ဒုးအဘီသူၣ်န့ၣ် အတၢ်သံသံန့ၣ် ပှၤဖိဒီးထူလီၤဒုး သရၣ်ပယီၤန့ၣ်လီၤအီၣ်ထီၣ်ခိၣ်ညါပအိၣ်နၤ, တုၤလၢလီၤအီၣ်ထီၣ်ခိၣ်ပူၤလီၤန့ၣ် ပှၤသရၣ်ပယီၤန့ၣ် သးကညီၤကူနံၤ ကူနံၤကူနံၤန့ၣ် ပှၤနၤတဘျီန့ၣ် တၢ်တဲဝဲဒၣ် မ့ၢ်ဘၣ်ဃးလၢဖုမ့ၢ်ဃ့န့ၣ် ကိးကွံာ်ဝဲဒၣ်ပနၢ်ဖးသူဒုန့ၣ် ဟဲက့ၤတုၤလၢဘူၣ်ထီၣ်ဝဲဒၣ်ဒီး လုၢ်ဝဲတၢ်အူတၢ်ပီန့ၣ် မုၢ်မုၢ်နီၢ်နီၢ် တၢ်ဘၣ်ဒိဘၣ်ထံးန့ၣ် ကဘၣ်က့ၤဘှါယံၤမး လၢကျိၤလၢကျါန့ၣ် ကက့ၤမၤဆူၣ်ထီၣ်က့ၤဝဲ က့ၤကလီၤထီၣ်က့ၤဝဲမး တဘျီန့ၣ် ဖုမ့ၢ်ဃ့ဂဲၤဆၢထၢၣ်လီၤဒီး သရၣ်ပှၤကညီန့ၣ် ဂဲၤဆၢထၢၣ်ယံၤလီၤ. အလဲၤ လဲၤတုၤဝဲသရၣ်ပယီၤခီၣ်ထံးလီၤဒီး သရၣ်ပယီၤန့ၣ် မဲာ်ထံလီၤပျးမးတဘိ ဘိပှၢ်ကိာ်ပူၤဒီးသွံၣ်လီၤဘၣ်ဒိနၤဧၢ ဘၣ်ဒိလၢအဒွဲဖးန့ၢ်နၤတၢ်တပဲာ်ညါ ဘၣ်မနုၤလဲၣ် ဘီသိၣ်လၢပျၢ်လီၤဝဲတဒုန့ၣ် မ့မ့ၢ်ဒ်သိးပှၤကညီမုၢ်ဆ့ၣ်မုၢ်အီၤ ဒ်သိးလၢသရၣ်တၢ်အူတၢ်ပီပှၤကညီတဂၤဒုးမၤဝဲမၤအီၤတနၢၤဘၣ်. ဘီသိၣ်လၢဒုးအိၣ်ထီၣ်ဝဲတဒုန့ၣ် ဘၣ်ဆီတလဲလၢအသးသမူန့ၣ် အနံၣ် 10 ညါဒီးတၢ်န့ၣ် တၢ်မၤဒီးတၢ်ဘၣ်ဒိဘၣ်ယဲဘျီဒီး အကစၢ်ဒုးလၢအဒွဲဒုး ဘၣ်ဒိဒိလံဒုးခါဒုး ဘၣ်ထီၣ်တမူလၢၤဘၣ်နၤ. ပှၤကသးက့ၤဖျၢၣ် ဖျၢၣ်ဖျၢၣ်နၤ ဖုမ့ၢ်ဃ့ကွၢ်ကဲ တၢ်တဲတၢ်လံၤဧၢ, ပာ်ဒ့ၣ်ပာ်ကမၣ်ဖုရ့ၣ်, ဖုနာ်က့သ့ၣ်ဂ့ၤဒုး တမ့ၢ်ကတီၤလီၤနၤတုၤလၢတၢ်သံယဲၢ်ဘၣ်. တၢ်မၤတဘျီတခီၣ်ဒီးဟဲကဲသးတလံၤတပျး ဖုနာ်က့သ့ၣ်ဂ့ၤ သိၣ်သီနၤလၢဒိးတြီနၤလဲၣ်လိၤ. အဃိန့ၣ် ဘၣ်ဆၣ်သနာ်က့ နနၢ်ပူၤနၢ်တ့ၤတဘၣ်လၢနတၢ်လီၢ်လၤ ဒီးနတၢ်ကၠိတၢ်ကမီၤအဃိန့ၣ်ဒီး နထံၣ်ဆံးပှၤကညီလၢနခိၣ်နဃၢၤ, ပှၤကညီလၢကဒိၣ်ကထီနၤနာ်က့သ့ၣ်န့ၣ် နတၢ်ယီၢ်ပာ်ကဲတအိၣ်ဘၣ်. အဃိန့ၣ် နတၢ်သူၣ်ကညီၤသးကညီၤတအိၣ်ဘၣ်. နပှၤဘၣ်ဒီးနၤဒီး ပှၤသံလၢနစုပူၤဒီးကိးညါတဘျုးဂၤလံ တၢ်တဲအီၤဖုလံ. တဲပပီကတၢၢ်ဒီး သရၣ်ပယီၤန့ၣ်အဝဲသံ, သရၣ်ပယီၤန့ၣ်အသံလီၤန့ၣ် ပှၤမၤတဘၣ်ဘၣ်. ပှၤဖုမ့ၢ်ဃ့န့ၣ် ဟဲက့ၤဆ့ၣ်နီၤဖဲတၢ်အိၣ်ဘှံးလီၢ်စလါတဖျၢၣ်န့ၣ်အပူၤန့ၣ်, ပှၤသရၣ်ပှၤကညီတၢ်တဲအီၤဖုမ့ၢ်သရၣ်ပယီၤတၢ်သံလံဒီးမၤယဲလီၤနၤ, မၤယဲလီၤအိၣ်လၢတၢ်သွၣ်ခိၣ်လံဒီးဖုတဲ, မုၢ်မ့ၢ်ဝါထီၣ်မ့ၢ်တိၤဒီး ပခူၣ်လီၤဒီး ပမၤဝးဘၢလီၤက့ၤန့ၣ်, ပကဘၣ်မၤဘၣ်ဒီးပှၤပူၤဖဲန့ၣ် အိၣ်တဘျုးဆူညါဒံး, ကွၢ်မး ဖျိးထီၣ်ဖဲန့ၣ် ဟးခိၣ်ညၣ်ဖျိးမနၤဖျိး တပၢၤနီၣ်ဒိဖျိး ဒီးပှၤဃံဝၤကွဲဖျါထီၣ်, တဲကတၢၢ်န့ၣ်လၢတၢ်ပာ်သူဒုဒ်န့ၣ် အိၣ်ဖဲသ့ၣ်ခီၣ်ထံးန့ၣ် တနီၤညါတုၤတုၤ တုၤဖဲသရၣ်တၢ်သးဝဲဒၣ်ပယီၤန့ၣ်အတၢ်ဒုန့ၣ်, သရၣ်ပှၤကညီန့ၣ်ကွၢ်ဃီၤဃဲးလီၤဒီး, ဖု, လၢန့ၣ်ဒုမၤဒိဝဲဒၣ် မၤယဲလီၤ, တၢ်တဒုန့ၣ်, နကပျၢ်နကစ့ယၤ တလိၣ်စ့ဘၣ် တလိၣ်စ့ဘၣ် တၢ်တဲအီၤတၢ်လံ တၢ်တဒုန့ၣ်တမ့ၢ်လၢအအၢသီသီယၤ တၢ်ပှၤမၢန့ၢ်ဆိၣ်ယဲလီၤ. ဖုမ့ၢ်ဃ့ကီး ဝဲတၢ်လံ, ဝဲတၢ်လံ, ဟဲက့ၤလၢလီၤ ဟဲလၢ ဟဲလၢဖုတဲ, ပှၤဂဲၤဆၢလံ ပှၤခီၣ်တနီၤကၠိတနီၤ တၢ်ဘၣ်ဒိယဲၢ်ဒီးတၢ်, အဝဲဟဲ ဟဲတုၤဝဲဖုမ့ၢ်ဃ့ခီၣ်ထံးန့ၣ် ချံးလီၤခီဒၢဘံၣ်ထီၣ်ကၠိနီၤ, ပှၤသရၣ်ပှၤကညီန့ၣ်ကွၢ်ဝဲအပှၤနၤ တၢ်တဒုဒီး မဲာ်သၣ်ချ့ဒီးဂီၤဟူဒီးဂီၤဟူ မဲာ်သၣ်ချ့ဒီးလီၤပျံၤလီၤဖုးနီၤ, ကနဲကွၢ်မးန့ၣ် သူၣ်ပိၢ်သးဝးဒံးနၤ, တဘျီဖုမ့ၢ်ဃ့လၢအဂီၢ်ဒီးတၢ်ထါမတၢ်အံၣ်စပရ့လၢ ကွၢ်လီၤဖဲလီၤဖုလံနၤ, ဘၣ်ဒိဖးနးဖုတဲ ဘၣ်ဒီးတၢ်န့ၣ် အတၢ်တဲတၢ်တသ့တဝၢ်ဘၣ်နၤ တဲတဘၣ်ဘၣ်နၤ, တဘျီန့ၣ်ကွၢ်ဒီး, ကဲဖုလံ, အတမံၤမံၤတမံၤမံၤဒီး, နတဲတၢ်သ့ယၤဖုတဲ, တဲတၢ်ဒုးတဲတၢ်တ့ဖု, တဲထီၣ်ဘးလီၤတၢ်န့ၣ် ဘၣ်ဒီးဘၣ်ဒိနၤ, တဲတၢ်တကဲလၢၤဘၣ် ကဲကဲကဲ မ့ၢ်န့ၣ် တမံၤမံၤမံၤဒီး, နမ့ၢ်ဒၣ်ပှၤလၢတၢ်တကလုာ်လၢအဂ့ၤလီၤဖုတဲ, အဃိန့ၣ် ဖုဒုးဝံသးစူၤနၤ လၢသးတၢ်တဒုန့ၣ် မၤဘၣ်ဒိနၤတမီၢ်အံၤ အဝဲဂုာ်ခိၣ်ဒီးကျဲးကျးခိၣ်ထံထံ ဂုာ်ခိၣ်ထံလၢကျီလၢကျါ ကတဲဝဲတဘၣ်တၢ်နီတမံၤဘၣ် တမၤသံအီၤန့ၣ် သးတၢ်ဘူၣ်ဂ့ၤ, ကဲဖုဒၣ်မံၤ နကစၢ်နၤဒုးအသံလံ နကမၤဂ့ၤလီၤ, တၢ်န့ၣ် နကျဲအိၣ်ကလဲၤမတၤတဂၤလဲၣ်, ဝဲတၢ်ကွၢ်တၢ်ကျဲးကျး ကွၢ်သရၣ်ပှၤကညီမဲာ်သၣ်တထံၣ်, ကွၢ်ဝဲဒၣ်ဖုမ့ၢ်ဃ့မဲာ်သၣ်တထံၣ်နၤဧၢ, ဖုမ့ၢ်ဃ့တၢ်မ့ၢ်နကလဲၤအိၣ်ဒီးသးလံၤခွါတဂၤ မ့ၢ်နကလဲၤအိၣ်ဒီးယၤဖုတဲ ကွၢ်ဖဲနကစၢ်တၢ်ဘၣ်သးန့ၣ်, တဘျီန့ၣ် အဝဲနဲၣ်လၢဖုမ့ၢ်ဃ့, အကလဲၤအိၣ်ဒီးဖုမ့ၢ်ဃ့ ဖုမ့ၢ်ဃ့တၢ်နမ့ၢ်ဘၣ်သးလဲၤအိၣ်ဒီးယအိၣ်သ့ ဖုတဲတဘၣ်နီတမံၤဘၣ် တၢ်မ့ၢ်လဲၤအိၣ်ဒီးယၤဒီး နကဘၣ်လံတၢ်ဘျၢဖးလၢ်လီၤ, မ့ၢ်တဲနၤသူသူ မ့ၢ်တဲနၤဝါနဝါ, တၢ်မၤဒ်န့ၣ် ဖုဒုးတဟးမၢနၤလၢတကဟးမၤနၢၤအီၣ်မၤဃါအီၣ်ပှၤကူပှၤကညီဘၣ်, ဟးမၤပျံၤမၤဖုးဘၣ်, နမ့ၢ်တအိၣ်ဒီးဖုန့ၣ် နကဘၣ်အိၣ်ခိးန့ၢ်ဖုဟံၣ်လီၤ, တၢ်မၤတၢ်အီၣ်တၢ်အီမ့ၢ်ဘၣ်သးအီၣ်န့ၣ် နအီၣ်သ့လီၤ ဖုန့ၣ်ပျဲအီၣ်နၤသ့လီၤဘၣ်နီတမံၤဘၣ် ဖုန့ၣ်ဘုၣ်တၢ်ဒီဒူၣ်ဒီထၢညါ, တၢ်မၤပှၤမ့ၢ်တဃ့ထီၣ်ဟးလီၤလၢပဟံၣ်ပဃီသ့ၣ်မတၤဒီး တဘျီလၢပျဲထံၣ်အီၤလၢနၤတဂ့ၤ ဃုဃုန့ၣ် ပှၤပျံၤတၢ်အါဂၤဒီးအါမံၤ, နမ့ၢ်ဒီးဖုန့ၣ် နကဘၣ်အိၣ်လၢနကျိၤနကျါလီၤဖုတဲ, တၢ်မၤဒ်သိးလၢတမျၢ်မ့ၢ်ထီၣ်ဟံၣ် ပှၤမ့ၢ်ဟဲဃုာ်ဒီးဒိၣ်ဒိၣ်မုၢ်မုၢ် ပှၤအၢပှၤသီသ့ၣ်ဒီး နမၤပျံၤမၤဖုး နစ့အီၤသ့လီၤဖုတဲ ကျဲးကျးခိၣ် ဘၣ်လီၤဖုမ့ၢ်ဃ့န့ၣ် ခံထံၣ်သၢထံၣ်န့ၣ် မဲာ်ထံလီၤန့ၣ်လီၤ, ဘၣ်ဖုမ့ၢ်ဃ့ဖီၣ်လီၤခိၣ်သၣ်ဃံန့ၣ် ရိးတၢ်အူတၢ်ပီတဖျၢၣ်ဖိဒီး အဝဲလီၤမၢ် လီၤမၢ်န့ၣ် ဖဲဖုမ့ၢ်ဃ့စုလီၤန့ၣ် ဟဲလီၤတဲာ်တၢ်ဖိဒုကျဲ, လီၤတဲာ်ဖဲတၢ်ဖိတဒုန့ၣ်ကျဲန့ၣ် ဖုမ့ၢ်ဃ့ကွၢ်လီၤဝဲဃဲဃဲအပှၤနၤ တၢ်တခါအံၤ က့မ့ၢ်သးပှၤတ့လၢသ့ၣ် ပှၤတ့လၢကၠီမုၢ် တ့လၢပှၤကညီဃံမၢတၢ်န့ၣ် ဖုမ့ၢ်ဃ့သ့ၣ်ညါလံ ဘၣ်ဒီးတၢ်တဂၤကသံဆူၣ်သံကၠီၤလၢညါဘၣ်ဒီးတကၠိၣ်ကၠိၣ်နၤ, ဖုမ့ၢ်ဃ့န့ၣ် ဘိၣ်ထီၣ်ကဒီးဝဲဒၣ်ဒီး အဝဲဒၣ်လုၢ်တၢ်အူတၢ်ပီဝံၤလီၤဒီး ဖုမ့ၢ်ဃ့န့ၣ် ပှ့ၤနီၤဖဲထၢၣ်ပူၤဃဲ, တဘျီန့ၣ် အဝဲသ့ၣ်န့ၣ် အိၣ်အိၣ်အိၣ်ပၢတုၤလၢမုၢ်ဝါထီၣ်ဘျီဒီး ဖုမ့ၢ်ဃ့ဒီးသရၣ်ပှၤကညီတၢ်န့ၣ် တဘျီန့ၣ် လဲၤမၤဘၣ်က့ၤသရၣ်ပယီၤန့ၣ် အကၠိၣ်န့ၣ် ခူၣ်လီၤဘၢမၤလီၤဘၢဒီး ပှၤပူၤဝဲန့ၣ် မၤဘၣ်က့ၤဘၣ်လီၢ်ဘၣ်စးဝံၤလီၤဒီး ခံဂၤန့ၣ် ထွဲထီၣ်ခီၣ်န့ၣ် လဲၤဝဲဒၣ်လၢပယီၤသရၣ်န့ၣ်တဝီန့ၣ်, လဲၤလဲၤလဲၤလီၤတုၤဖဲသရၣ်ပယီၤန့ၣ် ဒူတဝီန့ၣ် ပှၤပယီၤဖိ ပယီၤဖိဧါ ပှၤကညီဖိဧါသ့ၣ်ညါကွၢ် ထံတဂၤတဂၤ ပှၤဒူဖိတဝီဖိသ့ၣ်တဖၣ်န့ၣ်, တဘျီန့ၣ် ဖုမ့ၢ်ဃ့န့ၣ် လဲၤတဲကျိဝဲပယီၤသရၣ်န့ၣ်လၢ ပယီၤသရၣ်ဘၣ်တဝီသးပှၢ်န့ၣ်လၢ ပယီၤသရၣ်န့ၣ်ဒီးတၢ်သံလံ တအိၣ်လၢၤဘၣ်ဒ်ဒ်န့ၣ်, ပှၤပှၤဒူဖိတဝီဖိသ့ၣ်ညါန့ၣ် ကၠီၣ်ထံမၤသးယဲလီၤ. ပှၤလီၤကညီလီၤကမၢကမၣ်ညါ ဘၣ်ဒီးဖုသးပှၢ်တၢ်စိတၢ်ကမီၤကဆူ ဘၣ်မနုၤအသရၣ်တဂၤန့ၣ် တၢ်စိတၢ်ကမီၤဆူဒုး အဝဲမၤဝဲန့ၢ်ဒံး ဘၣ်ဒီးဖုတမ့ၢ်ပှၤကညီကလီကလီဘၣ်. ခံမံၤတမံၤန့ၣ် ပှၤဒူဖိတဝီဖိပယီၤဖဲန့ၣ်ဒီးတၢ်အဂ့ၤအိၣ်အအၢအိၣ်မး ပယီၤလၢပှၤဒူဖိတဝီဖိသ့ၣ်တဖၣ်န့ၣ် တၢ်စံးဘျုးစံးဖှိၣ်ဒၣ်ဖုမ့ၢ်ဃ့န့ၣ် လဲၤဘၣ်ဃးလၢမ့တမ့ၢ်ဘၣ်ဒီး သရၣ်ဂၤန့ၣ် အိၣ်ဖဲဒူဖိတဝီပူၤန့ၣ် ဃ့အီၣ်ဝဲတၢ်မ့ၢ်န့ၢ် မ့ၢ်ဘၣ်သးအူအူ မ့ၢ်ဘၣ်သးလိၣ်လိၣ် မၤဆူၣ်ဒီးမၤဆါဒီးမၤဆူၣ်မၤဆါလီၤ. အဃိန့ၣ် ပှၤစံးဘျုးစံးဖှိၣ်အဖုမ့ၢ်ဃ့နီၢ်ဆိန့ၣ် အဖုမ့ၢ်ဃ့န့ၣ် ကနၣ်ဃီ က့ၤမံၤလၢသးမၤကဲကဲ, တဘျီန့ၣ် ဖုမ့ၢ်ဃ့န့ၣ် ဟဲက့ၤဝဲဒၣ်ဒီးအလံၤခွါန့ၣ် ဟဲက့ၤဟဲက့ၤတုၤဖဲလံၤခွါန့ၣ် ဟံးလီၤဒီး ပှၤအမါစးတၢ်ဂ့ၢ်တၢ်ကျိၤ ကတဲပၠးန့ၣ်လၢခံပိာ်မုၣ်ပှၢ်, ခါခါဒီးဖုဒီးဟဲက့ၤဒီးအိၣ်ဘှံးအိၣ်သါဆိဘၣ်စၢၤဒၣ်ဝဲ တၢ်ကစၢ်လီၤဘှံးလီၤတီၤဒံးဒီး ပှၤနၤ, တဘျီန့ၣ် တၢ်တဲဒၣ်မ့ၢ်ဘၣ်ဃးလၢ ဖုမ့ၢ်ဃ့န့ၣ် မံအိၣ်သကိးဝဲဒၣ်အလံၤခွါဖဲန့ၣ်တနၤ, ပှၤတုၤလၢမုၢ်ဝါထီၣ်ကဒီးတဂီၤလီၤ အီၣ်မ့ၤအီထံဝံၤလီၤ ကဲတၢ်တဲအီၤဖုလံ, အံၤဒုးဖုကက့ၤဆိဒီးပဲာ်ဒီးနီၢ်ဖုဒီး, အီ မ့မ့ၢ်မ့ၢ်ဖုတဲဝဲတၢ်ဘျုးအီၤဖု, တၢ်ဘျုးတဆံးဘၣ်ဖုတဲဝဲဒၣ်, လၢခံလၢလာ်မ့ၢ်ချုးမ့ၢ်ဒါ ယကလဲၤအိၣ်သကိးနၤဖုတဲဝဲ, ဒီးလဲၤသ့မ့ၢ်ဖုတဲဝဲ ဖုလံ လဲၤသ့ကိးဆၢကိးကတီၢ်ဒဲးလီၤ တဲကတၢၢ်န့ၣ် ဖုမ့ၢ်ဃ့န့ၣ်ထွဲဒီခီၣ်န့ၣ် ဟဲက့ၤဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ်, ဘၣ်ဃးလၢဖုမ့ၢ်ဃ့, ဖုမ့ၢ်ဃ့နၤနီၤ, တၢ်ခွံကူာ်တကူာ်ဒ်ပကမၤပတုာ်ဖဲတစဲးဖိဒီးနီၤ, အဃိန့ၣ် လီၤတိၢ်လီၤတဲာ်ကမူၤကမၣ်လၢသရၣ်သမါ သးဘုၣ်သီခါဖၢခိၣ်မ့ၢ်ဒီးဝံသးစူၤလီၤ. အံၤဒ်ပတၢ်ဆၢကတီၢ်ဒီးလံ, အဃိန့ၣ် မ်သုကမၤန့ၢ်အီၤကဲ, ပူၤဒုၣ်ပူၤဒါမိၢ်ယွၤဆိၣ်ဂ့ၤန့ၣ်သုကိးဂၤဒဲးလီၤ. တၢ်ဘျုးလီၤ.